Starboy Karen History YouTube channel. ကဲနီၤ, ခဲဒ်ယကနုာ်လီၤပြၢဝဲဒၣ် ယ brother Starboy တၢ်လၢပျၢၤနီၤ. ကဲ တိၢ်လိာ်သးဒီး KB ဖိနီၤ. ကဲ အါတက့ၢ်ဒ်ပှၤသ့ၣ်ညါယၤက့နီၤ. နာ်က့န့ၣ် ပှၤလၢကနၣ်ဘၣ်ယတၢ်လၢပျၢၤတဖၣ်ဒီး ဟ့ၣ်ဂံၢ်ဘါ ဝံသးစူၤ comment ဒီး subscribe အဝဲယ brother channel နီၤ. ဒီးဟ့ၣ်ဂံၢ်ဘါအီၤ ဒီးယၤလၢက့ဟ့ၣ်ဂံၢ်ဘါယၤ comment ဒီး share ယၤသ့လီၤ. နကနၣ်မုာ်မးနီၤ, ကူလၢကူစဲဂီၤတကဲးတမံၤဂ့ၤနီၤ. ယလဲၤတဲဒုးဝံၤတယုၢ်လံမးနီၤ. ယတဲဝဲယုၢ်န့ၣ် အကဲဝဲဒၣ်ကသံၣ်ပ့ကသံၣ်ကျၢၤယုၢ်န့ၣ်မးနီၤ. နာ်က့ ယသ့ၣ်ညါဝဲကနၣ်ယၤအိၣ်ယံမး တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ. မ်ယွၤကဆိၣ်ဂ့ၤသုလၢသုတၢ်အိၣ်မူပူၤကိးဒံကိးဂၤဒဲးတက့ၢ်နီၤ. တၢ်စံးဝဲဒၣ်လၢပျၢၤတဘျီန့ၣ်နီၤ, ဖံတနိးအိၣ်ဝဲတဂၤ, တၢ်လၢဖံတနိးတဂၤန့ၣ် အိၣ်ဝဲဒၣ်ဒီးအလံၤခွါ ဖိၣ်ဃဲဖိတဂၤလီၤ. ဖိၣ်ဃဲဖိန့ၣ် ဘၣ်တၢ်ကိးဒၣ်မံၤလၢကစၢ်ပျဲၢ်လီၤ. ဘၣ်တနံၤတခီန့ၣ် အဝဲန့ၣ်ကွၢ်လုၢ်ဒိၣ်ထီၣ်ဝဲဒၣ်အလံၤခွါ အဝဲဖိၣ်ဃဲဖိန့ၣ် တနံၤဘၣ်တနံၤ, တလါဘၣ်တလါ တသီဘၣ်တသီ တုၤလၢအတၢ်အိၣ်ဝဲဒၣ် အနံၣ်တဆံဘျဲၣ်ဝဲန့ၣ်ဆၢကတီၢ်န့ၣ် အဝဲကွၢ်တၢ်ဖံမဲာ်ဒီးတဲဝဲဒၣ်, ဖံ, သးမိၢ်သးပၢ်န့ၣ် တအိၣ်ဘၣ်လၢတၢ်ဂ့ၢ်မနုၤလဲၣ်, သးအဲၣ်ဒိးသ့ၣ်ညါယဲၢ်, စးလၢသးဖိသးဃါတုၤလၢသးအိၣ်နံၣ်တဆံဘျဲၣ်န့ၣ် သးအဲၣ်ဒိးထံၣ်သးမိၢ်သးပၢ်ယဲၢ်. ဖဲလၢအဝဲသံကွၢ်ဝဲဒၣ်အဖံတဘျီဃီဒီး အဖံန့ၣ်မဲာ်ထံလီၤလီၤ. ဘၣ်တနံၤန့ၣ် အဖံန့ၣ်တဲပၠးလီၤ. ကဲဖံလံ, နမ့ၢ်အဲၣ်ဒိးသ့ၣ်ညါဝဲဒၣ်နမိၢ်နပၢ်အဂ့ၢ်အကျိၤန့ၣ် ဖံကတဲပၠးနၤနီၤ. လၢခီၣ်ထံးခါန့ၣ် နမိၢ်နပၢ်ခံဂၤန့ၣ် ဖဲနအိၣ်ဝဲဒၣ်ဖဲသၢလါဘျဲၣ်ဖဲန့ၣ်လီၤ. နမိၢ်နပၢ်ခံဂၤန့ၣ် လဲၤဃုဝဲဒၣ်လၢပှၢ်ပူၤဒီး တိၢ်နီၣ်ဝဲဒီးဘီၣ်သိၣ်ဖါတံၢ် တခီမဲာ်ဖးဘျီၣ်မဲာ်ဒ်န့ၣ်န့ၣ် အတၢ်အ့ၣ်အီၤဒီးသံဝဲဒၣ်လီၤ. ဖဲန့ၣ်ဆၢကတီၢ်ဒီး ဖံကွၢ်လုၢ်ဒိၣ်ထီၣ်နၤတဆီဘၣ်တဆီ တုၤလၢခဲအံၤနအိၣ်နံၣ်တဆံဘျဲၣ်န့ၣ်လီၤနီၤ. ပမ့ၢ်တဲလၢအဖုန့ၣ်နီၤ မုၢ်ဟါနီၤ မုၢ်ဟါဝဲဒ်န့ၣ် တုၤလၢမုၢ်ဝါထီၣ်လွံၢ်နၣ်ရံၣ်ဖဲ ဘၣ်ဖဲလၢဆီဖါအိၣ်အိၣ်ထံၣ် ဆီဖါအိၣ် ဖဲန့ၣ်ဆၢကတီၢ်န့ၣ် အဖံန့ၣ်ဂၢၤဒီးဖီမ့ၤ, ဖီမ့ၤဖီထံဝံၤဝဲဒ်န့ၣ် မုၢ်ဝါထီၣ်ဝဲန့ၣ် ဘၣ်ဖဲယဲၢ်နၣ်ရံၣ်ဃုနၣ်ရံၣ်ဖဲန့ၣ် ကလဲၤဒၣ်ဝဲဒ်န့ၣ် အဝဲတဲလီၤဝဲဒၣ်လံၤခွါမးနီၤ. ကဲဖံလံ, ကဲဒုး ဖံကလဲၤလၢခွံလီၤနီၤ. ဖံမ့ၢ်လဲၤလၢခွံန့ၣ် အဝဲအိၣ်လၢဒၢးဒီး ကွၢ်ထွဲကီးဒၢးဖိလီၢ်ဖိနီၤ, ဆီမဲထီၣ်ဒီးအဝဲ စံးလီၤကီးက့ၤနီၤ ဖံလံ. အဖံတဲအီၤမးနီၤ, ဖံလံ, နအိၣ်လၢဒၢးဒီးတလိၣ်လဲၤလီၤဟးလၢစီၤပၤအခိၣ်အဝ့ၢ်တဂ့ၤ, နမ့ၢ်လဲၤဟးလၢ စီၤပၤခိၣ်အဝ့ၢ်ကဲန့ၣ် နကဘၣ်တၢ်နးတၢ်ဖှီၣ်တၢ်ကီတၢ်ခဲ, ခဲကပှၤကတီၢ်နၤ ပှၤကထိနၤ ပှၤကဃါနၤနီၤ, တဘၣ်လဲၤလီၤတဂ့ၤ, အိၣ်လၢဒၢးဒီး ကွၢ်ထွဲဒၣ်လၢဒၢးဖိလီၢ်ဖိတဖၣ်န့ၣ်ဘၣ်လီၤနီၤ ဖံလံ. မ့ၢ်ဖံ, ယကအိၣ်လၢဒၢးဒီး ယကကွၢ်ထွဲနၤ, ဆီမဲထီၣ်ဒီး ယကစံးလီၤနၤနီၤဖံနီၤ. နမ့ၢ်လဲၤဒီးလဲၤဖံဖံဖံ, ယကအိၣ်လၢဒၢးလီၤနီၤဖံနီၤ. မ့မ့ၢ်ဖံလံ, ဖံကလဲၤလီၤနီၤ. ဖဲန့ၣ်ဆၢကတီၢ်န့ၣ် အဖံန့ၣ်လဲၤမ့ၢ်ဧါ, လဲၤလၢခွံအီၤန့ၣ် ဖဲအဖံလဲၤလၢခွံ တလၢတစဲးဝဲန့ၣ် အဝဲဒ်ဆိကမိၣ်ထီၣ်ဝဲနၤ, ယဖံဒ်ယလဲၤလီၤဟးလၢစီၤပၤအခိၣ်အဝ့ၢ်တအဲၣ်ဘၣ်န့ၣ် မ့ၢ်လၢတၢ်ဂ့ၢ်မနုၤလဲၣ်, သးအဲၣ်ဒိးသ့ၣ်ညါယဲၢ်မးနီၤ. ဖဲန့ၣ်ဆၢကတီၢ်န့ၣ် အဖံလဲၤပူၤလီၢ်ခံဝဲန့ၣ် အဝဲန့ၣ်လဲၤလီၤနၤ, လဲၤလီၤလၢစီၤပၤအခိၣ်အဝ့ၢ်ဒီး လဲၤကွၢ်စူၣ်ကွၢ်လဲၤဒၣ်ဒီး ထံၣ်ဝဲဒၣ်လၢစီၤပၤဖိခွါသ့ၣ်တဖၣ်န့ၣ် ခးဝဲဒၣ်မီကဲနီၤ, ခးဝဲဒၣ်မီကဲနၤ ပှၤခးလီမီကဲဒ်သိးခးလီလၢက့ညါ, ဖဲန့ၣ်အခါ တဂၤတဆံခံဆံ တဂၤတပီၢ်ခံပီၢ်န့ၣ် အပှ့ၤဖးန့ၢ်လီၤ, ဖးဒိၣ်ညါအံၤလီၤ. ဖဲန့ၣ်အဝဲလဲၤထံၣ်ဝဲနၤ လဲၤထံၣ်ဝဲဒၣ်ဝဲဒ်န့ၣ် လဲၤဆ့ၣ်နီၤလၢပှၤကျါဒီးကွၢ်ဒီးဝဲ အကဲဝဲဒ်သိး စီၤပၤလၢန့ၣ်တဝ့ၢ်ဒီးလ့တဝ့ၢ်အဖိခွါခးပြၢမီကဲထံၣ်နီၤ, ခးလီဝဲထံၣ် တဂၤလၢ ဖိသၣ်တၢ်ဂဲၤလိာ်ကွဲဝဲဒ် အဝဲသ့ၣ်ဂဲၤလိာ်ကွဲဝဲန့ၣ်နီၤ, ခးလီဝဲဝဲဒ် ခးဝဲနၤ, လၢအဝဲဖိၣ်ဃဲအိၣ်သဝီပူၤဒီးစီၤပၤဝ့ၢ်တဝ့ၢ်န့ၣ် အဖိခွါန့ၣ်ခးစီၤပၤလၢန့ၣ်တဝ့ၢ်ခးဝဲတနၢၤဒီး ဆိကမိၣ်မၤလီၤနၤ, ပှၤဆိကမိၣ်မၤလီၤဒီး ဖိၣ်ဃဲဒ်ကွၢ်ဝဲဒၣ်အဲၣ်ဒိးခးရၤနာ်က့ဒ်အစ့တအိၣ်ဘၣ်မးနီၤ, ဘၣ်ဒ်န့ၣ် ကွၢ်ထီၣ်ခွါ စီၤပၤဖိခွါန့ၣ် အမဲာ် ကဲခွါဖိ, ယကခးနၤတထံၣ်န့ၣ်အဲၣ်ယၤမ့ၢ်, နမ့ၢ်အဲၣ်ဒီးယခးစၢ်မး နာ်က့ယစ့တအိၣ်နီတဘၣ်ဘၣ်, ယခးနၤနမ့ၢ်အီၣ်န့ၣ် ဟ့ၣ်အီၣ်ယၤနမ့ၤကိးလိာ်တလိာ်ဘၣ်လံ, နမ့ၢ်ဒုးအီၣ်ယၤနမ့ၤကိးလိာ်ဖိတလိာ်န့ၣ် ယကခးနၤမး, ဘၣ်သ့ၣ်န့ၣ် နယ့ကန့ၢ်က့ၤမး မ့ၢ်ဧါခွါဖိ, မ့ၢ်ကန့ၣ်ခးဒ့ခွါဖိ, ဖဲန့ၣ်ဆၢကတီၢ်န့ၣ် အဝဲနၤ ပြၢဝဲနၤ, ပြၢဝဲဒ်န့ၣ်ခးဝဲနၤ, စီၤပၤဖိခွါလၢန့ၣ်တဝ့ၢ်ခးဝဲနၤ, ခးညါဖြါလီၤညါတဝး, ခးတဂၤသၢထံၣ်မး, ဝဲလီၤတဝးတဝးလဲၤလီၤ, ခဲဒုးဘၣ်က့ၤလၢ ဖိၣ်ဃဲခဲလၢာ်မးနီၤ, ဖိၣ်ဃဲခဲလၢာ်ဒီး ဖိၣ်ဃဲဖီထီၣ်မီကဲနၤ, ဖိၣ်ဃဲဖီထီၣ်မီကဲဒီး ထူထုကဖၣ်သးကမဲာ်တစဲးဒံး, ကဲနထံတၢ်ကစၢ် လၢသးပူၤမီထုကဖၣ်သးမဲာ်, နမ့ၢ်သူၣ်ကညီၤသးကညီၤသးဒီးသးခးမီကဲကလဲာ် မီကလီၤခဲလၢာ်တက့ၢ်တဲဝဲ ထံကွံာ်ဖးသးမၤအဝံၤဒီးခးဝဲဒၣ် လၢခးဝဲဒၣ်ဖြါန့ၣ် မီကဲကျါလီၤတီၢ်ဖြါနၤ, ဖဲလၢမီကဲလီၤတီၢ်ဖြါအဆၢကတီၢ်န့ၣ် ဖိၣ်ဃဲလၢစီၤပၤအိၣ်အဝ့ၢ်တဂၤန့ၣ် အဖိခွါန့ၣ်မး ကွၢ်ဖိၣ်ဃဲမဲာ်ဒီး ကွၢ်ဖိၣ်ဃဲ, လီၤတီၢ်ခဲလံမ့ၢ်နီၤ ထံဆးဒီး ကွၢ်ဖိၣ်ဃဲ ခးခးခး ကွၢ်ဖိၣ်ဃဲ, နမ့ၢ်ခး မ့ၢ်လီၤတီၢ်ဒီးယယံၤန့ၣ်လီၤ တဲဝဲ ခးအီၤခီ, သးကဒုးနၤမ့ၢ်ကိးလိာ်နီၤ ကွၢ်ဖိၣ်ဃဲ ခးခးခး, ဖဲန့ၣ်ဒီး ဖိၣ်ဃဲန့ၣ်ခးအံၤလီၤ, ခးမ့ၢ်တဲလၢအဖုၣ်ဒီး ခးတဝီဒီးဖိၣ်ဃဲအီၣ်, ခးခံဝီဒီးဖိၣ်ဃဲအီၣ်, ခးသၢဝီဒီးဖိၣ်ဃဲအီၣ်, ဖိၣ်ဃဲအီၣ်မးမးဝဲဒ်န့ၣ် စီၤပၤဖိခွါန့ၣ် ကွၢ်မုာ်နၤ, တဲဝဲဒၣ် ခွါ ခဲမုၢ်ဆ့ၣ်န့ၣ် သးသးတမံနၤမး သးကဟဲခးနၤဒ် သးကဟဲခးခဲမုၢ်ဆ့ၣ်နီၤ, သးမ့ၢ်ဟဲခးခဲမုၢ်ဆ့ၣ်န့ၣ် သးကဟဲတီတၢ်ထူးတၢ်တီၤပှဲၤကဘီတဘ့ၣ်အပူၤလီၤ. နနာ်က့န့ၣ် နဘၣ်ထုးထီၣ်တၢ်ထူးတၢ်တီၤန့ၣ် ပှဲၤကဘီတဘ့ၣ်အပူၤယ့လီၤ. မ့ၢ်နဘိးသးယၤ, အါ ကွၢ်ဖိၣ်ဃဲ အဝဲအတကိးန့ၣ် ထံၣ်ဝဲလၢခွါဖိၣ်ဃဲနၢၤဝဲဒ် သးဆူၣ်ထံၣ်ဧါ, အီ ဘိးဝဲသု, ကဘီတဘ့ၣ်တစးဒံးခွါ ဟဲတီခံဘ့ၣ်သၢဘ့ၣ်န့ၣ် သးကယါဒံး တဘ့ၣ်ဘၣ်လံ, ဆၢကတီၢ်ခဲမၤတဘ့ၣ်ဘၣ်လီၤ, မၤဘ့ၣ်အါန့ၣ်ပ့ၣ်ဘၣ်. ဖဲန့ၣ်ဒီးအဝဲသ့ၣ်စိဒီးအဝဲက့ၤနၤ, ဖဲလၢအဝဲက့ၤပူၤဝဲန့ၣ် ဝါ, မ့ၢ်စီၤပၤဖိခွါန့ၣ်ကွၢ်ခွါခိၣ်မဲာ်, ခွါခိၣ်ဖိခွါ, ခဲခဲခဲ လဲၤပိာ်အခံ လဲၤပိာ်အခံ, လဲၤလံဒၢး, အခွါခိၣ်ဖိတဲလဲၤဘိလဲၣ် နပၢ်ကဃၣ်သးဒီး, အါ ယပၢ်တဃၣ်နၤဘၣ် လဲၤပိာ်အခံ, မ့ၢ်ဒီဒူၣ်ကွၢ်နမိၢ်သးအီၣ်န့ၣ်, လဲၤလဲၤလဲၤ, ခွါဖိၣ်ဃဲပိာ်ထီၣ်စီၤပၤဖိခွါခံန့ၣ်, ပိာ်ထီၣ်စီၤပၤဖိခွါခံဒီးလဲၤထီၣ်လၢစီၤပၤအိၣ်ဒီးအူဆၣ်လီၤဒီး အဝဲစီၤပၤဖိခွါတဲပၠးဝဲ ဖိၣ်ဃဲအဂ့ၢ်ကျိၤကဲန့ၣ် ကဲတမှဲန့ၣ် အိၣ်ဒီးအဖံခံဂၤ, ဝဲဒ်န့ၣ်, ကဲ ဖိခွါ ဒီးလဲၤမၤဒၢအီၤနကိးဖိမ့ၤဒီး စီၤပၤန့ၣ်အသးဂ့ၤယဲၢ်, လဲၤမၤဒၢအီၤနကိးဖိမ့ၤ, လဲၤမၤဒၢအီၤဝဲန့ၣ် ဖိၣ်ဃဲအီၣ်ညါဒီးတၢ်ပာ်ပာ်လီၤညါတၢ်ကသူဟီၣ်ဘီၣ်န့ၣ် ပှဲၤပှဲၤထံဧါ, ဖိၣ်ဃဲအီၣ်တပှၢ်တဟံးဘၣ်ကးတူၢ်နၤ အါခွါပှၢ်ထံဆး, တၢ်ခါဒီးအီၣ်ဘၣ်နီတဘျီဘၣ် စးလၢဒိၣ်ထီၣ်တုၤခဲန့ၣ် အီၣ်ဘၣ်ခဲတဘျီလီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ်တဲဝဲဒၣ်, အါခွါ မ့ၢ်ခါဒ်အီၣ်ဘၣ်ခဲတဘျီနၤ စးလၢဒိၣ်ထီၣ်တုၤခဲန့ၣ်, မ့ၢ်လၢနၤခွါ, အမ့ၢ်ဝဲဒၣ်ခွါ, သးအိၣ်ဒီးသးဖံဒီးသးဖံအဃိ ယတၢ်တံတၢ်ဘိ လဲၤလၢခုးနာ်က့ဒီး သူဝဲတၢ်မုၢ်တၢ်ဘိလီၤမး, သူဝဲတၢ်မုၢ်တၢ်ဘိဒီး ဟဲက့ၤဖီအီၣ်စၢၤသးဝဲဒီး ဃုအီၣ်စၢၤသးသ့ၣ်သူဝဲသးသ့ၣ်တဖၣ်မး သးအီၣ်ကန့ၣ်လီၤ. အၢခွါ သးက့ၤဒၢန့ၢ်သးဖံမ့ၢ်ကဲန့ၣ်ဧါ, အါခွါအဲၣ်ဝဲသ့ၣ်မ့ၢ်ဆွံအိၣ်ခီလီၤယဲလီၤဒီး က့ၤဒၢက့ၤဒၢ, ဝဲဒၣ်ဝဲဒၢန့ၢ်ဖိၣ်ဃဲ ကသူအဘီၣ်ဒီးမ့ၤသ့ၣ်တဖၣ်ဒီး ဖိၣ်ဃဲတဲ အါခွါ တၢ်ဘျုးတၢ်ဖှိၣ်လီၤ လၢနဒုးအီၣ်သးဖံမ့ၤန့ၣ်, အါ ဘၣ်တမံၤဘၣ်, ဘၣ်ဒီးအဝဲဖိၣ်ဃဲတဲ ကဲ ခွါသးက့ၤလီၤနီၤ, ခဲမုၢ်ဆ့ၣ်မးခွါကဟဲလီၤလၢနအိၣ်ဘၣ်ဒီး ခွါကဟဲခးယနီၤမီကဲမးနီၤ, အါခွါဟဲနီၢ်ကီၢ်, မ့မ့ၢ်ခွါဟဲနီၢ်ကီၢ်လီၤ, ဖိၣ်ဃဲဒ်န့ၣ် ဖိၣ်ဃဲက့ၤန့ၣ် ဖိၣ်ဃဲက့ၤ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 တုၤလၢအဖံအိၣ်န့ၣ်, ကိးဝဲဖံ, ဝဲဖံ, ဖံကညီ, ဟါ, တၢ်လံ, ဖံမ့ၢ်နီၢ်ကဒီးနလဲၤဖဲလဲၣ်, အီ ဖံ, ယလဲၤလီၤဟးလၢစီၤပၤအဝ့ၢ်မး, အဲ တၢ်လံ, ဖံတဲနၤလဲၤတဂ့ၤ, နလဲၤကဲကဲနကဘၣ်တၢ်နးတၢ်ဖှီၣ်, အဖံ မနၤနဖှီၣ်ဘၣ်နကွၢ်လံယဲ, ယကကၠီၤဒီးနၤမ့ၤ, ဟဲနလဲၤအီၣ်ဟုၣ်မနၤမ့ၤလဲၣ်ဖံလံ, ဒီးဖံတလဲၤအီၣ်ဟုၣ်ဘၣ်မ့ၤနီတဂၤမၢ်, အါ တၢ်လံ တၢ်လံ, လၢခံနလဲၤတဂ့ၤနီၤ ဖံတဲနီၤ, နမ့ၢ်လဲၤလၢခံဒီး နကဘၣ်တၢ်နးတၢ်ဖှီၣ်ဖံလံ, လဲၤလဲၤတဂ့ၤ, စီၤပၤကဒုးနၤကတီၤနၤ, လဲၤတဂ့ၤနီၤဖံန့ၣ်နီၤ လၢခံန့ၣ်နီၤ, အါ ဖံဧၢ ဘၣ်နီတမံၤဘၣ်, စီၤပၤဖိခွါန့ၣ် မုၢ်ဒီးသးတံၢ်သးလဲၤခးယီၤမီကဲနီၤ, သးခးယီၤအီၣ်ဝဲဖးန့ၣ်လီၤ, ခဲမုၢ်ဆ့ၣ်အမ့ၢ်သးလဲၤခးယီၤဒ်, အဲ ဖံလံဧၢ လဲၤလဲၤတဂ့ၤမးဖံလံ, အါ ဖံ တလဲၤဘၣ်ဒီးတအီၣ်ဘၣ်မ့ၤဘၣ်လဲၣ်, ဘၣ်နီတမံၤဘၣ်, အိၣ်ဒံး ယအိၣ်ဒီးနၤန့ၣ် ယကွၢ်ထွဲနၤဖးန့ၣ်လီၤဖံ, ကိၢ်ရ့ၣ် ယကလဲၤဒီးခဲမုၢ်ဆ့ၣ်တနံၤလီၤ, လၢခံတလဲၤလၢၤဘၣ်, အဲ မ့ၢ်ကဲန့ၣ်လဲၤဒီးခဲမုၢ်ဆ့ၣ်တနံၤဘၣ်လီၤနီၤဖံလံနီၤ, ဝဲ ယလဲၤခဲမုၢ်ဆ့ၣ်တနံၤလီၤ, ပမ့ၢ်တဲလၢအဖုၣ်န့ၣ်နီၤ အဝဲမုၢ်ဟါ, မုၢ်ဟါဝဲန့ၣ် မုၢ်ဆ့ၣ်ထီၣ်နံၤနၤ အါ ခွါဖိၣ်ဃဲစံၣ်လီၤနၤ, စံၣ်လီၤဝဲစးဖံဘၣ်ဒ်လံ, ဒ်လီၤလၢစီၤပၤဖိခွါန့ၣ် လဲၤကိးဝဲခွါ, ဝဲခွါ, စီၤပၤဖိခွါကိး, အၢ ခွါနဟဲတုၤလံမၢ်နီၤ, အၢ ခွါယဟဲတုၤလံ, အါ ဟဲထီၣ်လံ ဟဲထီၣ်လံ, ထီၣ်လၢဒၢးပူၤ, ဟဲထီၣ်လၢဒၢးပူၤဒီးအီၣ်တကိးမ့ၤသၢ, အါ ခွါ, အီၣ်တဘိလဲၣ်က နပၢ်ကဒုးသးဒီး, အါ ခွါဧၢ တဘၣ်နီတမံၤဘၣ် ဟဲလဲၣ်လဲၣ်, ဝဲဒၣ်ဖိၣ်ဃဲထီၣ်နၤ ထီၣ်လၢဒၢးပူၤ အီၣ်တကိးမ့ၤနၤ အီၣ်ဒီးဖိၣ်ဃဲ အီၣ်ဒီးစီၤပၤဖိခွါ, အီၣ်အီၣ်အီၣ်ဝံၤ ဝါ ဟဲလီၤခိးဝဲဒၣ်စီၤပၤဖိခွါလၢန့ၣ်တဝ့ၢ်အခိၣ်န့ၣ်နၤ လၢမီကဲလၢလီၢ်န့ၣ်, အိၣ်တကၠိၢ်ဖိဒီးစီၤပၤဖိခွါန့ၣ် ဟဲတုၤနၤဒီးချံတဘ့ၣ်န့ၣ်ဒီးပှၤတဂီၢ်, ကိးကၠိဝဲ, အၢခွါ, အါ ဟဲလံ ဟဲလံ, စီၤပၤဖိခွါလၢအဝဲဖိၣ်ဃဲအိၣ်ဝဲ အီခွါနဟဲလံဧါ အၢ မ့ၢ်ဟဲဟဲအီၤ, အၢ အိၣ်ခိးနၤတကၠိၢ်ဖိလံဒီး, ကဲ စးထီၣ်တၢ်ရဲၣ်ကျဲၤမ့ၢ်ယဲ, စးနၤ ဆီလီၤမီကဲနၤ, ဆီလီၤမီကဲလီၤလံ အဝဲ ဆီလီၤမီကဲဝဲဒ်, အဝဲစီၤပၤဖိခွါတဲအီၤ ကဲ ခွါ စးထီၣ်နၤဆိ ခးနၤန့ၣ် နဟဲဒၣ်ယံၤ, တၢ်လီၢ်ယံၤန့ၣ် ခးဆိနၤဒ်, အၢ မိၣ်သးခးကဲလၢာ်လၢ ကညါသးသးလံဒီး, အါ အဝဲထံၣ်လီၤမီကဲနၤခးနၤ, ထီၣ်လီၤမီကဲအီၤန့ၣ် ပိာ်တဂ့ၤတဂ့ၤ ကဲကဲကဲ အကဲခးလံနၤ, ခးဖြါ, လၢဖြါန့ၣ် လီၤညါတဝၢ်အိၣ်တ့ၢ် သၢဘ့ၣ်လွံၢ်ဘ့ၣ်, အါ ထံၣ်ဆးဒီး တဘျီညါ သးခးဆၢမီၢ်ကဲကနၤမၢ, ခးထီၣ်ထံၣ်နၤ ဖြၣ်, လီၤဒီးအိၣ်တ့ၢ်သၢဘ့ၣ်လွံၢ်ဘ့ၣ်, ခးထီၣ်ဖြၣ်, လီၤဒီးအိၣ်တ့ၢ်ခံဘ့ၣ်အါ, အိၣ်တ့ၢ်ခံဘ့ၣ် ဖဲလၢစီၤပၤဖိခွါလၢအဝဲတဝ့ၢ်ခးဝံၤဝဲန့ၣ် ဘၣ်ကၠီဖီၣ်ဃဲခဲလၢာ်လီၤထံၣ်ဧါ, ဘၣ်ကၠီဖီၣ်ဃဲခဲလၢာ် ကၠီဖီၣ်ဃဲဖီၣ်ထီၣ်မီၢ်ကဲလီၤနၤ ထုကဖၣ်သးမုာ်ဝဲဒၣ် တၢ်ထံၣ်တၢ်တီကစၢ်ယါန့ၣ်မး, ကဲဝံၤဝဲဒ်န့ၣ် ခးနၤခးဖြၣ်, လၢဖြၣ်န့ၣ်လီၤတဲာ်ကျးတ့, ခးထံၣ်ကျးတ့, ခးခံထံၣ်ဒီးကျးတ့ ကျးတ့ဝဲဒီး စီၤပၤန့ၣ် ဆိန့ၣ် စီၤပၤဖိခွါဆိန့ၣ်, ဆိဝဲဒ်န့ၣ် စီၤပၤဖိခွါမၤဟ့ၣ်လီၤချံဘီတဘ့ၣ်, ပှၤန့ၣ် ဖိၣ်ဃဲ လၢစီၤပၤဖိခွါအိၣ်အဝဲန့ၣ် ကစံၣ်လၢပှၤနၤ ဝဲပၢ် ဝဲပၢ်, လဲၤဟံးတၢ်ထူးတၢ်တီၤဃါန့ၣ်ဒံး လၢကဘၣ်ပူၤန့ၣ်, လဲၤဟံးတၢ်ထူးတၢ်တီၤကဘၣ်ပူၤယါလဲၣ်, အါ ခွါဖိၣ်ဃဲခးန့ၢ်သးမီၢ်ကဲနၢနၤ ပၢ်, နဘၣ်လဲၤဟံးန့ၢ်သးမၢခံန့ၣ်ပှၤန့ၣ်, ကးကီယါန့ၣ်တဂ့ၤ ပၢ်တဲ, အါ တကးကီဘၣ်ပၢ်, ချ့ချ့ချ့ ဝဲဒၣ် စီၤပၤကိးမိၢ်ကံမိၢ်ယၤ ကဲမိၢ်ကံမိၢ်ယၤ လဲၤပိာ်သးဖိခွါခံန့ၣ် မ့ၢ်ဧါမ့ၢ်ဧါတမ့ၢ်ဧါ လဲၤထံၣ်, လဲၤထံၣ်ဒီးမ့ၢ်နီၢ်ကီၢ်နၤ မ့ၢ်နီၢ်ကီၢ်ဒီး ပှၤကဲကၠီတၢ်ထူးတၢ်တီၤပှဲၤဒီးဝဲဒ်, ကဲဖိခွါ လဲၤကိးဝဲဒၣ်နခွါဖိၣ်ဃဲဒီး ပၢ်ကတဲဒၣ်ဒီးစဲး, ဘၣ်ဒ်န့ၣ် အဝဲလဲၤကိးခွါဖိၣ်ဃဲန့ၣ်, လဲၤကိးခွါဖိၣ်ဃဲဝဲဒ်န့ၣ်, ဟဲနၤ ဟဲတုၤလၢစီၤပၤဝဲဒၣ်အူဆါလီၤနၤ, ကဲဖိဒိၣ်ဖိၣ်ဃဲ နဲနအိၣ်ဂီၢ် ဒီးဟံးဒီးဃီဖဲလဲၣ်, ဒီးသးအိၣ်ဖဲနဝ့ၢ်ဆၢခိၣ်ဖဲန့ၣ်မၢ, အီ ဖဲဖံတိၢ်နိဒၢးလဲၣ်နၤ, မ့မ့ၢ်မ့ၢ်, အီ နဖံလၢ်, အီ ယဖံ, စီၤပၤ, ဝဲဒ်အဝဲတဲစီၤပၤန့ၣ် ကဲ ဟ့ၣ်လီၤဖိဒိၣ်ဖိၣ်ဃဲမ့ၤအထံတစဲးန့ၣ်မ့ၢ်, ဘၣ်ဒ်က့လၢန့ၣ်လဲၤတ့န့ၢ်အဖံ, အဒၢးအဃီ မိၢ်ကံမိၢ်ယၤသ့ၣ်နီၤ နၢ်ဟူဧါ, ဝဲဒ်လဲၤမၤန့ၢ် တၢ်အီၣ်တၢ်အီ, ပာ်န့ၢ်အပှဲၤဒၢးပူၤန့ၣ်, ဘၣ်ဒီးအဝဲမိၢ်ကံမိၢ်ယၤသ့ၣ်တဖၣ်လဲၤတ့ဝဲန့ၣ်, တ့န့ၢ် အဝဲခွါဖိၣ်ဃဲအဒၢး ဒီးအဖံဒၢးမး, တ့ဝဲဒီးပာ်န့ၢ်ဝဲဟုသဘံၣ်ဟုသးတၢ်အီၣ်တၢ်အီပှဲၤ, အီၣ်ဖဲန့ၣ်န့ၣ် အီၣ်ဘျဲဘျဲန့ၣ် မ့ၢ်တဲလၢအဖုၣ်န့ၣ် ဘၣ်တနံၤတခီန့ၣ် စီၤပၤန့ၣ် အမံမီၢ်ဝဲဒၣ်လၢ အဝဲမုၣ်ဃါမုၣ်ဖိနီၢ်လီၤအဲၣ်နီၢ်လီၤကွံအိၣ်တဂၤနၤ, အိၣ်ဒၣ်လီၤန့ၣ် အိၣ်လၢ ပီၣ်လဲၣ်ဖးဒိၣ်အကဆူးန့ၣ် လၢထံခံဒးန့ၣ် အဝဲမံမီၢ်ဝဲနၤ, မံမီၢ်ဝဲလၢ အတၢ်အိၣ်လၢထံလာ်န့ၣ်, ထံလာ်န့ၣ် မူခိၣ်အိၣ်ယံာ်ယံာ်တဘၣ်ဘၣ်နၤ, နာ်က့ တၢ်လၢပျၢၤလီၤနီၤ, တၢ်လၢပျၢၤတဘၣ်ကနၤလီၤ. အဝဲအိၣ်လၢမူခိၣ်န့ၣ် ဟဲလီၤအီလၢထံလၢ အဝဲကမါပူၤနၤ, ဟဲအီလၢထံကမါပူၤန့ၣ် အခ့အပှၤဟဲခိးဒီဒူၣ်, တၢ်ဃံပူၤအူအမနုၤ သ့ၣ်ဝံသ့ၣ်ဒၣ်ဘှါဒီဒူၣ်, ပှဲၤကမါခိၣ်ထံးန့ၣ် ဘၣ်စီၤပၤမံမီၢ်ဝဲဒၣ် မံမီၢ်ဝဲဒၣ် အါ တၢ်ပိာ်မုၣ်အဒိၣ်တၢ်ဂ့ၤနၤ, ဘၣ်န့ၣ် လၢအတၢ်မံမီၢ်ပူၤန့ၣ် တၢ်ပိာ်မုၣ်ဒၣ်မံၤလၢ ဖီသံတမူလါ, ဖီသံတမူလါနီၤ. တၢ်လၢဖီသံတမူလါန့ၣ် ဒိၣ်တၢ်ဂ့ၤဒိၣ်တၢ်ဝါန့ၣ် တဲလၢတဂ့ၤ မဲာ်တူၢ်တခွဲးဘ့ဘျီဒံး, ဆံၣ်လီၤတရိ အ့ၣ်လီၤတရိ, လံၣ်ဆူၣ်ဂ့ၤခဲမဲ နဒ့လီၤဖီဂံၢ်ပျိယဲန့ၣ်မး ဒိၣ်တၢ်ဂ့ၤဒ်တဲလၢတဂ့ၤ ပတတဲဘၣ် ပမ့ၢ်တဲန့ၣ်အထီထီနီၤ ဟဲ ပတတဲလၢၤဘၣ်နီၤ, ပကတဲလၢတၢ်လၢပျၢၤလီၤ. ဝဲဒ်န့ၣ် အတၢ်မံမီၢ်ဝဲဒၣ် မံမီၢ်နၤ မံမီၢ်ဒၣ်ဖုသ့ၣ်နီၣ်ဒၣ်ဖးအူနၤ အါ တၢ်မံမီၢ်တခါနီၢ်ကီၢ် မ့ၢ်အလိာ်ကွဲလဲၣ်နၤ, မံမီၢ်တခါန့ၣ်မုာ်ပစ့လီၤဧါ, မံလီၤဝီဧါ, မံန့ၢ်လၢၤဘၣ်, ဆိကမိၣ်စါထံၣ်အါ, ဆိကမိၣ်ဘှဲဘှဲ, ဆိကမိၣ်ဆိကမိၣ်ဆိကမိၣ် ဆိကမိၣ်ဆိကမိၣ်အါ ခဲမုၢ်ဆ့ၣ်န့ၣ် ဘၣ်ကိးထံဝဲဒၣ် ပှၤတူဖိသဝီဖိ မိၢ်ကံမိၢ်ယၤသ့ၣ်, မ့ၢ်မတၤလဲၤဃုန့ၢ်သးဘၣ်လဲၣ်, လဲၤဃုန့ၢ်သးဘၣ်လၢသးကဟ့ၣ်အီၤလၢသးခူသးဝ့ၢ်တဝၣ်နၤ မ့ၢ်တဲလၢတၢ်ကတိၤဖုၣ်န့ၣ် မုၢ်ဝါနၤ မုၢ်ဝါန့ၣ် စီၤပၤန့ၣ် ကိးထီၣ်မိၢ်ကံမိၢ်ယၤန့ၣ်နၤ, မိၢ်ကံမိၢ်ယၤဝဲန့ၣ် ဝါဒိတကျီတၢ်နၤ, တဲနၤ, ကဲ, ဖိသ့ၣ်လံၤသ့ၣ်လၢဟဲအိၣ်ဖှိၣ်လၢသးဝ့ၢ်တဖၣ်အမဲာ်ညါန့ၣ်, သးမံမီၢ်တၢ်တခါနီၤ, ပှၤလၢအဃုန့ၢ်သးမန့ၢ်န့ၣ် သးကဟ့ၣ်အီၤလၢ သးခူသးဝ့ၢ်တဝၣ်, သးပျဲကဲထီၣ်လၢသးပျဲခိၣ်ဆၢလီၤ. ကဲစီၤပၤ, နမံမီၢ်မတၤလဲၣ်, အၢ စီၤပၤ နမံမီၢ်မတၤလဲၣ်, အၢ စီၤပၤ နမံမီၢ်မတၤလဲၣ်, ကစၢ်စီၤပၤ နမံမီၢ်မတၤလဲၣ်. ဝဲဒ်န့ၣ် ပှၤသဝီသဝီတဖိနၤ ဟ့ၣ်ထီၣ်တၢ်ကတိၤနၤ, ဟ့ၣ်ထီၣ်တၢ်ကတိၤဝဲဒ်န့ၣ် စီၤပၤတဲ အါ ကနၣ်ကနၣ်ကနၣ်, ခီဒံးတကၠိဖိသ့နၤ ပကတဲဘၣ်သုကနၣ်ကနၣ်, တၢ်မံမီၢ်တခါန့ၣ် မုာ်တဘှီလီၤ, တဲမးတဂ့ၤလံ, တဲမးတဂ့ၤနီၤ, ကဲစီၤပၤကတဲလီၤ, ကဲအိၣ်ဃိဒိ ကနၣ်ကိးဒဲးပြၢနီၤ, မ့ၢ်ကစၢ်စီၤပၤ မ့ၢ် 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 ကစၢ်စီၤပၤတဲလီၤလံ, ကဲ, သးမံမီၢ်ဒၣ် နီၢ်ပှၤမုၣ်ဖိတဂၤ, အိၣ်ဝဲဒၣ်လၢ ပီၣ်လဲၣ်ဖးဒိၣ်လၢအခံဒးန့ၣ်, နာ်က့န့ၣ် နမ့ၢ်လဲၤန့ၣ် အဝဲန့ၣ်အိၣ်ဒီးလၢမူခိၣ်တဆီဒီး ဟဲလီၤအီလံထံလၢကမါဖးဒိၣ်ဖျၢၣ်, ဒိၣ်တၢ်ဂ့ၤဒိၣ်တၢ်ဝါလီၤ. အမံၤန့ၣ် ပှၤဘၣ်တၢ်ကိးန့ၢ်မံၤလၢ ဖီသံတမူလါ, ဖီသံတမူလါ ပှၤလၢလဲၤမၤန့ၢ်သးမ့ၢ်န့ၢ် သးဒုးကဲထီၣ်သးပျဲခိၣ်ဆၢ သးကဟ့ၣ်အီၤလၢသးခူသးဝ့ၢ်နၤတဲဝဲ, မ့ၢ်သုကလဲၤတဂၤဂၤ, ပှၤဘှ့ၣ်ပြး, ပှၤတယူၢ်တၢ်စုနီတဂၤဘၣ်. ဃိလၢခွါဖိၣ်ဃဲလၢခးစၢၤအဖိခွါမီၢ်ကဲန့ၣ်, ခဲဒ်မ့ၢ်တဲလၢတၢ်ကတိၤဖုကအိၣ်ဝဲဒၣ် 17 နံၣ် 18 နံၣ်, ကဲ, တံကၢ်စီၤပၤ ယၤယၤယၤ နကွၢ်န့ၣ် ယၤဘၣ်ဒံးဧါ. စီၤပၤကွၢ်ထံန့ၣ် အကွၢ်ထံဘၣ် ကွၢ်န့ၣ်နဘၣ်ဝဲဖိဒိၣ်ဖိဃဲ, လဲၤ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 , နမ့ၢ်လဲၤဒ်ဟဲလၢဖါတံၢ်အီၤသၢ အဒၣ်ဖိဃဲလဲၤထီၣ်နၤ ကြီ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 န့ၣ် လဲၤတုၤလၢကၢ်စီၤပၤအူဆးလီၤ. ကဲကၢ်စီၤပၤ, နတဲတၢ်မံမီၢ်ခါဒီး ယၤကလဲၤဒ်, မ့ၢ်အန့ၣ်န့ၣ်သ့ၣ်ညါမးနီၤ နာ်က့ယကလဲၤမးနီၤ. နမ့ၢ်လဲၤန့ၣ်ဂ့ၤလံ ဖိဒိၣ်ဃဲ, မ့ၢ်ကဲန့ၣ်ဒ်ကဲ ထံဖိကီၢ်ဖိသ့ၣ်, တၢ်ဂ့ၢ်စ့လံ, က့ၤလၢတဂၤဒူသဝီန့ၣ်န့ၣ်လံ. အဝဲသ့ၣ်ပြါနၤ တီပြါသးဝဲက့ၤ, က့ၤဝဲဒၣ်ကဲ ကၢ်စီၤပၤတီပၢတီပီဒီး ခွါဖိဃဲနၤ ကဲ, ဖိဒိၣ်ဖိဃဲ, နတဲနကလဲၤဃုန့ၢ်ဖါတံၢ်နီၢ်ကီၢ်, အါ, ဖါတံၢ် ယကလဲၤဃုန့ၢ်ထံၣ် မ့ၢ်န့ၢ်န့ၢ်သ့ၣ်ညါမးနီၤ, နတဲတၢ်လီၢ်လိၣ်န့ၣ်ဒ် ယကက့ၤစးစါယဖံန့ၣ် မ့ၢ်ယဖံနၢ်ဟူဘၣ်ယၤ, နက့ၤစးစါနဖံဒံး. ဖိဃဲတဲဒီးစီၤပၤဝဲ ဖိဃဲက့ၤနၤ က့ၤက့ၤက့ၤတုၤလၢအဖံအိၣ်န့ၣ် အဖံက ကဲဖံလံ, နလဲၤလၢစီၤပၤအိၣ်န့ၣ် စီၤပၤတဲနၤကၢ်လီၤဟါ. ကၢ်စီၤပၤတဲမး သးမံမီၢ်တၢ်ဂ့ၢ်တၢ်ကျိၤဝဲန့ၣ် တဆီတဆီတဆီ, ဖံ, နနၢ်ဟူဘၣ်ဘျီယၤ တၢ်လံၤ ဖံဘၣ်တဲစ့စ့ဒ်, ဖံဒ်နၢ်ဟူဘၣ်မးလၢညါပှၤတဲ, နာ်က့နမ့ၢ်လဲၤနဘၣ်လဲၤ ဒိးချံဖးယံၤညါဖံလံ နဘၣ်လဲၤတိၢ်ဒီးတၢ်ဒူၣ်တၢ်ဃိးဖးဒိၣ်ညါ, ဖးရၤညါ, နကလဲၤအီၤဖံလံ, ဒီးဖံလဲၤလဲၤအၢၣ်လီၤစီၤပၤဝံၤလံဒီး, အါ, တၢ်လံၤ နအၢၣ်လီၤကြီကၢ်န့ၣ်ဘၣ်လဲၣ်, ဖံဒီးအိၣ်တဂၤဒီး နမ့ၢ်လဲၤအီၤန့ၣ် ဖံကမၤကၢ်လဲၣ်, အါ, ဖံ ကိးရ့ၣ် နတအဲၣ်ဒိးကဲစီၤပၤ အဝဲအဖိအလံၤဧါ, အဲၣ်ဒိးကဲဒ် အဲၣ်ဒိးကဲဖံလံ, နာ်က့ဒ်နမ့ၢ်လဲၤန့ၣ် တလိၣ်ဘၣ် ခဲမုၢ်ဆ့ၣ်မး ဖံကတဲကတီၤနၤ မ့ၢ်တိၤပံာ်ဖိမတၤဖိနီၤ ဖံလံနီၤ, အဝဲန့ၣ်မ့ၢ်တဲလၢအဖုဒုး အဖံဒုးကတဲတီၤနၤ မ့ၢ်တိၤဖံးလၢ မ့ၢ်တိၤဖံးမး မ့ၢ်တိၤဖံးလၢအလဲၤဝဲဒၣ် ကျဲ န့ၢ်ဝဲဒၣ်နွံစီဃိးစီယါန့ၣ်မးနီၤ, န့ၢ်ဝဲဒၣ်ပှဲၤန့ၢ်ဝဲဒၣ်အဝဲ န့ၢ်ဝဲဒၣ်နွံစီဃိးစီဂီၢ်ဝဲန့ၣ် အါ, ကတၢၢ်တီၤန့ၢ်အဖံဝဲဒၣ် အဝဲဒ်လီၤနၤ ဒ်လီၤလၢစီၤပၤန့ၣ် လဲၤလီၤတူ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  တဲကံလီၤတကလံတကလံ မ့ၢ်တဲလီၤ တံတံတံ ကံလီၤလဲၤ လဲၤတုၤလၢစီၤပၤအိၣ်ဝဲဒၣ်ကိး ကဲ တံစီၤပၤ မ့ၢ်ဖိဒိၣ်ဖိဃဲ ဟဲလံဧါ, အီ လဲၤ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 , ကဲ နဖံတဲနၤယဲလဲၣ် ဖိဒိၣ်ဖိဃဲ, ကဲ အဝဲနဘၣ်ဟ့ၣ်သါနကဘီတဘ့ၣ်, ဒီးနပှၤခံဂၤနီၤ, နပှၤခံဂၤ, ကဲနမ့ၢ်လဲၤလၢ အဝဲ ဖီသံတမိၢ်လၢ်အိၣ်တၢ်လီၢ်န့ၣ် နဘၣ်မၤဒီးပျံၤဖးထီ အဝဲ အကကွဲၢ် 3000 န့ၣ်ဒီး 3000 နၤဝဲ အီလၢချံပူၤန့ၣ်, အီလၢချံပူၤခဲလၢာ်ကစံဝဲန့ၣ် ကဲ ဖိဃဲဒီး အပျဲၢ်ခံဂၤန့ၣ် ဒ် ဒ်ဝဲနၤ ကဲ ဒိးထီၣ်ချံနၤ ဒိးထီၣ်ချံ ဆဲးထီၣ်အဝဲချံနၤ ချံလၢ ဒူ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  ချံလၢထီၣ်တုၤလၢ အဝဲတၢ်လီၢ်တီၤ တၢ်လီၢ်တီၤန့ၣ် ဘၣ်လၢ ဒီးတကးဝ့ၢ်နၤ ဘၣ်လၢဒီးတကးဝ့ၢ်, ဘၣ်လၢဒီးတကးဝ့ၢ်အီၤန့ၣ် ကဲ ကဲ ခ့ပှၤသ့ၣ် နဆဲးချံဝဲန့ၣ် တၢ်ကလဲၤထီၣ်လၢ ဒီးတကးစီၤပၤအိၣ်ဒံး, အဝဲဆဲးချံနၤ ကြီ မျိာ်သီကြုၢ်, ဘၣ်ဒ်ဒီးတကးစီၤပၤန့ၣ် ကဲ မိၢ်ယံၤမးယၤသ့ၣ် လၢကွၢ်စၢ်မနုၤဆဲးချံလဲၣ်, မ့ၢ်လီၤဆီဒီးကတဲဝဲသးထံၣ် သးကအီၣ်တူၢ်ကလီၤန့ၣ်, မ့မ့ၢ်မ့မ့ၢ်, ဘၣ်ဒီးအဝဲ အမိၢ်ယံၤမးယၤသ့ၣ်လဲၤလီၤလဲၤလီၤ, ကွၢ်လၢ ဟၢ ယုၢ်ခ့သူခ့ပျီကလါ လဲၤဖဲလဲၣ် သုကလဲၤဖဲလဲၣ်, ဝါ သုနၢမူနၢဆှီလီၤအီလီၤအီနၤ, ဒီးတကး တလိၣ်တဲယုၢ်ခ့သူခ့ပျီဘၣ်, ယအဲၣ်ဒိးထံၣ်လိာ်သးနစီၤပၤနၤ, နစီၤပၤန့ၣ် တဲအီၤကစၢ်ပျဲၢ်ကစၢ်ပျဲၢ်, မတိဒီးကစၢ်ပျဲၢ်န့ၣ် သ့ၣ်ညါဝဲလီၤ. ဘၣ်ဒီး မ့ၢ်အဲၣ်ဒိးထံၣ်ကစၢ်စီၤပၤဒီး လဲၤပိာ်သးခံ, ဘၣ်ဒီးတကးက့ၤကွဲနၤ က့ၤကွဲတုၤလၢ ကစၢ်စီၤပၤဒီးအူဆၢလီၤနၤ, ကဲ ဒီးတကးက ကဲ ဖိဒိၣ် နကလဲၤဖဲလဲၣ်, အါ ဖါတံၢ်နတသ့ၣ်ညါယမံၤမ့ၢ်လဲၣ်နၤ, ဖိဃဲစးခိၣ်နူာ်မး, ယၤန့ၣ်ကစၢ်ပျဲၢ် ကစၢ်ပျဲၢ်, အီ နကစၢ်ပျဲၢ်ဧါ, မ့မ့ၢ်ကစၢ်ပျဲၢ်ဒုး, ခ့ပှၤသ့ၣ်ဧၢ, အပှၤဟဲပှၤလဲၤအီၣ်နီတဂၤတဂ့ၤ, မ့ၢ်ကစၢ်ပျဲၢ်ပှၤန့ၣ် အီၣ်နီတဂၤတဂ့ၤ, ဝံၤဒီး ဖိဃဲလဲၤတုၤဝဲနၤ ကဲစီၤပၤတူၢ်လိာ် ဒီးတကးတူၢ်လိာ်အီၤ တၢ်အီၣ်တၢ်အီသ့ၣ်တဖၣ်ကနၤနၤ, ဝံၤဒီးအီၣ်နၤကဲ ကဲ တံၢ်ကၢ်စီၤပၤ, သးမံကိးဒၣ်နၤနီၤ, မ့ၢ်နအဲၣ်ယၤ ဒီးအဲၣ်ကီးလီၤ ဖိဒိၣ်ကစၢ်ပျီဧၢ, နမ့ၢ်အဲၣ်န့ၣ်ဘၣ်လံ, ဝံၤဒ်န့ၣ် ဖိဃဲန့ၣ်မံကိးဖဲန့ၣ်နၤဝဲ မုၢ်ဆ့ၣ်ဒီးတပၢတပီတဲဝဲဒၣ်, ကဲ တံၢ်, နထံၣ်ဝဲဒၣ်, နနၢ်ဟူဘၣ်ဒၣ်နီတဘျီယၤ ဖီသံတမူလၢ် ဖီသံတမူလၢ် ဘၣ်တဲစ့စ့ဒ်သးနၢ်ဟူဘၣ်နၤ, နာ်က့ဒုး, နမ့ၢ်လဲၤလၢ မဲာ်ညါတဝ့ၢ်န့ၣ် ကတိၤဒၣ်ခ့ယုၢ်ကျိၤကျဲမး, ခ့ယုၢ်, ခ့ယုၢ်ဝ့ၢ်မး နမ့ၢ်လဲၤတုၤလၢခ့ယုၢ်ဝ့ၢ်ဝံၤဒ်န့ၣ် နကသံကွၢ်လၢ, တဲအီၤလၢတၢ်ဂ့ၢ်တၢ်ကျိၤမ့ၢ်ကန့ၣ်ကန့ၣ်န့ၣ်, ဝံၤလီၤ, စီၤပၤမၢလီၤနၤ စီၤပၤကမၤသံနၤယါန့ၣ်န့ၣ်, ဖိဃဲဒၣ်ကူၣ်ထီၣ်နၤ, ကဲ, မ့ၢ်ယဲတၢ်ဘျုးတၢ်ဖှိၣ်နီၤ, တံၢ်ဒီးတကး မ့မ့ၢ်တၢ်ဘျုးတၢ်ဘျုး, ဒီးဝံၤဒ်န့ၣ် ဖ ဖိၣ်ဃဲန့ၣ် ဒိးထီၣ်ချံနၤ, ဒိးထီၣ်ချံဒ်ထီၣ်နၤ, လဲၤဒၣ်ဒူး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  မ့ၢ်တဲလၢဖုန့ၣ် လဲၤလီၤ လဲၤမုၢ်ဟါတဘ့ၣ်ဒီး မုၢ်ဟါတဘ့ၣ်တုၤလီၤလၢ ခ့ယုၢ်အသဝီန့ၣ် ခ့ယုၢ်အဝ့ၢ်န့ၣ် ဆဲးနမီၤကြၢး လၢခ့ယုၢ်ကစီၤစီၤပၤန့ၣ် တဲဒၣ် အါ မိၢ်ကၠံမိၢ်ကၠံ လဲၤလီၤကွၢ်ဒံး, မတၤဟဲဂၤလဲၣ်. အဒုး အဝဲအမိၢ်ကၠံမိၢ်ကၠံသ့ၣ်တဖၣ်လဲၤလီၤန့ၣ် လဲၤလီၤလဲၤလီၤဝဲဒၣ် လဲၤကွၢ်နၤ အါ ဘၣ်လၢ အဝဲ ယုၢ်ဃုာ်ဖိခံဒုသၢဒုအီၤန့ၣ် ပကအီၣ်တိၢ်ဝဲလီၤဒံး, ဟ့ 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 ခ့ယုၢ် တလိၣ်နအီၣ်ယၤဒံးဘၣ်, က့ၤဆှၢယၤလၢနကစၢ်စီၤပၤန့ၣ် ကစၢ်ပျဲန့ၣ် ကစၢ်ပျဲန့ၣ် ကစၢ်စီၤပၤသ့ၣ်ညါဝဲလီၤ. ဘၣ်န့ၣ် က့ၤဆှၢဝဲနၤ, က့ၤဆှၢလၢကစၢ်စီၤပၤအအိၣ်ဒ်န့ၣ် ကဲ ခ့ယုၢ်ထံၣ်ထီၣ် ဖိဒိၣ်ကစၢ်ပျဲ နကလဲၤဖဲလဲၣ်. အါ တံၤခ့ယုၢ်ဧၢ, သးလဲၤနီတပူၤဘၣ်, သးဟဲလၢနခိၣ်နဝ့ၢ်လီၤ. သးကဟဲမံကိးနၤဖဲနၤမ့ၢ်ဆ့ၣ်နီၤ သးကလဲၤလၢမဲာ်ညါလီၤ. မံကိးနၤနအဲၣ်ယၤ, အါ အါ အဲၣ် အဲၣ် ကဲ အဝဲမိၢ်ကၠံမိၢ်ကၠံသ့ၣ်လဲၤလီၤကွၢ်စၢ် အဝဲဖိဒိၣ်ကစၢ်ပျဲအပှၤဟဲပှဲၤလဲၣ်, အီၣ်နီတဂၤအီၣ်, သုမ့ၢ်အီၣ်တဂၤဒီး ယအီၣ်တိၢ်လီၤသုခဲလၢာ်လီၤ. မ့မ့ၢ်ကစၢ်စီၤပၤ လဲၤတဲလီၤဝဲ အဝဲကဲထံဖိကီၢ်ဖိသ့ၣ်, ကစၢ်ပျဲအပှၤအိၣ်ဖဲချံတဘီပူၤခံဂၤ အီၣ်နီတဂၤတဂၤအီၣ်, အီၣ်ဒီးကစၢ်စီၤပၤအီၣ်နၤလီၤ. မ့မ့ၢ်မ့ၢ်အီၣ်နီတဂၤဘၣ်. အီၣ်န့ၣ် အဝဲမ့ၢ်တဲလၢဖုန့ၣ် မုၢ်ဟါနၤ မုၢ်ဟါလီၤဒီး အူကလံၤဒီး ခ့ယုၢ်စီၤပၤန့ၣ်တဲ, ကဲဖါတံၢ်, နထံၣ်ဝဲဒၣ် နတနၢ်ဟူဘၣ်နီတဘျီယၤ အဝဲဖီသံတမူလၢ် ဖီသံတမူလၢ်. ဖိဒိၣ်ဧၢ, ဘၣ်ဃးဖီသံတမူလၢ်ဒီး ဖါတံၢ်နၢ်ဟူနီတဘျီဘၣ်နၤ, ဒီး နတနၢ်ဟူဘၣ်ဒ်ဘၣ်မးလဲၣ်နီၤ. ဖိဒိၣ်, နလဲၤလီၤခဲမုၢ်ဆ့ၣ်တနံၤလၢကီၢ်ကျဲအဝ့ၢ်န့ၣ်, နမ့ၢ်လဲၤတိလၢကီၢ်ကျဲအဝ့ၢ်ဒ်နဆိကမိၣ်ဒီး အဝဲကကျၢထီၣ်တစဲးဆိကမိၣ်, နမ့ၢ်လဲၤဆူညါဆူညါ အဝဲတဲဆၢနၤဆီဆီလီၤ, နဘၣ်လဲၤနွံဝ့ၢ်မး, နွံဝ့ၢ်မ့ၢ်ပှဲၤန့ၣ် ဆိကမိၣ်ကတဲနၤလီၤမး. မ့ၢ်ကန့ၣ်ဒီးကန့ၣ် ဝဲဒီးမ့ၢ်တဲလၢအဖုန့ၣ် မံ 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 မံဝါထီၣ်ဒ် စံးဘျုးစံးဖှိၣ်ဝဲဒၣ်ခ့ယုၢ်စီၤပၤဝဲန့ၣ် ကဲလဲၣ် လဲၤဒိးထီၣ်ချံဒီး ဒ်ဒ်ဒ် မ့ၢ်တဲလၢအဖုန့ၣ် လဲၤတုၤဒီးသီတဝ့ၢ်နၤ, သီတဝ့ၢ်အဝ့ၢ်ဝဲဒ်လၢ ကီၢ်ကျဲအဝ့ၢ်မးနီၤ, ကီၢ်ကျဲအဝ့ၢ်ဒီး ဟဲလီၤကွၢ်ဝဲအခ့အပှၤ ဟဲလီၤကွၢ်ဝဲဒီး အဝဲတဲဒ်သိးညါလီၤ, ထံၣ်ထီၣ်ကစၢ်ပျဲဒီး အါ ဖိဒိၣ်ကစၢ်ပျဲကလဲၤဖဲလဲၣ်. အဝဲတံၤကီၢ်ကျဲ တလဲၤနီတပူၤဘၣ်, ကဟဲမံကိးနၤဒီး ကဲအူကလံၤဒီးနၤတစဲးတမှဲလီၤမး. မ့မ့ၢ်မ့ၢ် ဖိဒိၣ် အဝဲကစၢ်ပျဲ, ဝဲန့ၣ်မုၢ်ဟါလီၤဝဲန့ၣ် တဲတကိးဝဲဒ်သိးအတဲဝဲလၢပူၤကွံာ်န့ၣ် အါ ဖိဒိၣ်ဧၢ, ဖါတံၢ်ဒ်နၢ်ဟူဒ်နၢ်ဟူ နာ်က့ဒ် နမ့ၢ်လဲၤဒ်နဘၣ်လဲၤကးဒီးလၢအဝဲ ပယီၤဒီး ပယီၤအဝ့ၢ်န့ၣ်, နမ့ၢ်လဲၤကးလၢပယီၤအဝ့ၢ်ဒီး ပယီၤအဝ့ၢ်ကျၢကဲးနၤ, ဖီသံတမူလၢ်ဒ်သးနၢ်ဟူဘၣ်, နသးနၢ်ဟူဘၣ်လၢမံၤလီၤ သးထံၣ်ဘၣ်နီတဘျီဘၣ်. မ့ၢ်ကန့ၣ်ဒီးကန့ၣ် ဖါတံၢ်တၢ်ဘျုးတၢ်ဖှိၣ်လီၤလၢနတဲဆၢယၤန့ၣ်, ဝဲဒၣ်မံဒီးနၤနၤ မံဒီးနၤဒၣ် အါ မုၢ်ဆ့ၣ်ထီၣ်နံၤ စံးဘျုးစံးဖှိၣ်ဒၣ်ခ့ယုၢ်ကျိာ်ကျဲဝဲဒၣ်လဲၤဒီးနၤ, လဲၤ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 တုၤဒီးလၢပယီၤဝ့ၢ်နၤ, ပယီၤဝ့ၢ်အါဆဲးထီၣ်မီၢ်ကျီၤကြၢး လၢပယီၤဝ့ၢ်ဝဲဒီးတကး ပယီၤဝ့ၢ်ဝဲဒီး ပယီၤအမိၢ်ကံမိၢ်ကဟဲလီၤနၤ, ဟဲလီၤဟဲလီၤဝဲဒီးကးဝဲ အါ သုကလဲၤဖဲလဲၣ်, ဘၣ်ဒီးဖိၣ်ဃဲတဲအီၤ အါ ကလဲၤထီၣ်လၢနကစၢ်စီၤပၤအိၣ်ဒီး, ဝဲန့ၣ် ကစၢ်စီၤပၤအိၣ်ဒီး မ့ၢ်လဲၤလဲၤလဲၤလၢပီၣ်ထီၣ်သးခံ, အဃိန့ၣ် ဖိၣ်ဃဲပီၣ်ထီၣ်ပယီၤခံနၤ, ပီၣ်ထီၣ်ပယီၤခံလဲၤ လဲၤတုၤလၢကစၢ်စီၤပၤန့ၣ်, ကဲ ဖါတံၢ်ကစၢ်စီၤပၤ, နကွၢ်နီၢ်သးဘၣ်ဒံးဧါ, အါ နမနုၤလဲၣ်ဖိဒိၣ်, ယၤဒ်ကစၢ်ပျဲမး, အီ မ့မ့ၢ်ကစၢ်ပျဲနၢ်ဟူ နၢ်ဟူဘၣ်လၢအမံၤန့ၣ်, နကဲထံၣ်ဘၣ်နၤခဲတဘျီလီၤ. ကဲဒီးဖိဒိၣ်ခဲနကလဲၤဖဲလဲၣ်အံၤ, ဒီးဖါတံၢ်တလဲၤနီတပှဲၤ ကမ့ၢ်ကိးနၤနၤ, ဝဲဒ်ကတဲာ်ပီတဲာ်ပီတနၤ ကဲမ့ၢ်နသ့ၣ်ညါယၤနၤ, မ့ၢ်တဲလၢဖုဒ်မုၢ်ဟါနၤ မုၢ်ဟါဝဲဒ်န့ၣ် အဝဲမံ မံဒီးစီၤပၤဝဲန့ၣ် မုၢ်ဆ့ၣ်ဒီးတဲနၤစီၤပၤ, ကဲပယီၤစီၤပၤ, ဖါတံၢ် နနၢ်ဟူဘၣ် ဖီသံတမူလၢ် ဖီသံတမူလၢ်ဘျီဘျီဧါ. မ့မ့ၢ်ဖီသံတမူလၢ်ဒ်နၢ်ဟူနၤ, နာ်က့နမ့ၢ်လဲၤနဘၣ်လဲၤကးလၢသီသံၣ်နၤ, နမ့ၢ်လဲၤကးလၢသီသံၣ်ဒ်ကျၢနၤ, အီ လၢသီသံၣ်ဘၣ်, မ့ၢ်ကန့ၣ်ဒီး ယကလဲၤကးသ့နီၤ, တၢ်ဘျုးတၢ်ဖှိၣ်လီၤ စံးဘျုးစံးဖှိၣ်ဒီးပယီၤစီၤပၤဝဲဒ်နၤ, ဒ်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 လဲၤတုၤလီၤလၢ အဝဲသီသံၣ်အဝ့ၢ်နၤ မ့ၢ်တဲလၢဖုန့ၣ် မုၢ်ဟါလီၤတဘ့ၣ် တုၤလီၤလၢသီသံၣ်အဝ့ၢ် ဆဲးထီၣ်မီၢ်ကြၢး ဝဲဒ်လဲၤတုၤလၢ အဝဲသီသံၣ်ဝ့ၢ်ဝဲဒ်န့ၣ် သီသံၣ်စီၤပၤန့ၣ်တဲကဲ မိၢ်ကံမိၢ်ကလဲၤလီၤကွၢ်ဒ်မနုၤဟဲလဲၣ် မနုၤချံဘ့ၣ်လဲၣ်, မ့ၢ်လီၤတိၢ်လီၤဆီဒီးအီၣ်ဒ်, ဝဲဒ်န့ၣ် လဲၤလီၤတုၤဝဲန့ၣ် ကးကဲ သုသးဖဲလဲၣ်ဖဲလဲၣ်, ဘၣ်ဒီးဖိၣ်ဃဲဆၢထၢၣ်တဲ အါ ကလဲၤလၢနစီၤပၤအိၣ်ဒီး, နစီၤပၤဒီးပှၤဒ်သ့ၣ်ညါလိာ်သးလၢဆိကမိၣ်ဒီး, ဝဲဒ်န့ၣ်ဖိၣ်ဃဲလဲၤနၤ လဲၤထီၣ်ပီၣ်အခံ လဲၤထီၣ်ပီၣ်သီသံၣ်ခံတုၤလၢ အဝ့ၢ်ဝဲဒ်န့ၣ်, ကဲ အဝဲတံၤ သီသံၣ် နကွၢ်နီၢ်သးဘၣ်ဒံးဧါ, ဒီးဖိဒိၣ်နမနုၤလဲၣ်, ဖါတံၢ်တထံၣ်ဘၣ်နၤနီတဘျီ, အါ ဖါတံၢ်ယၤဒ်ကစၢ်ပျဲ, ကစၢ်ပျဲနနၢ်ဟူဘၣ်, အီ မ့ၢ်ကစၢ်ပျဲနနၢ်ဟူဘၣ်မၢ်, အဝဲဖုယံၤသံးတဲပၠးသးမး ကစၢ်ပျဲ ကစၢ်ပျဲကဟဲတဲဝဲ, အီ နၤလၢ မ့ၢ်ကန့ၣ်ဒီး ကန့ၣ်သ့ ထီၣ်လၢဒီးပူၤဒီး, ကဲ အူလံၤဖဲနၤ, အူလံၤဒီးဖါတံၢ်သီသံၣ်ဝဲတဲဝဲနၤ, ကဲဖါတံၢ် သးကစးတခါ, ဖီသံတမူလါနၤဟိဘၣ်ယၤ, မ့ၢ်ဖီသံတမူလါဒုးနၤဟိဘၣ်မး, အိၣ်ဒၣ်လၢန့ၣ်နၤ, နမ့ၢ်လဲၤဆူညါဒုး နကဘၣ်စးဒီးအဝဲဒၣ် ဖုသီခါသု, ဖုသီခါဒုးကျၢၤလီၤဖိဒိၣ်, မ့ၢ်ကန့ၣ်ဒီး ကဲ တၢ်ဘျုးလီၤနီၤ ဖါတံၢ်သီသံၣ်, အဝဲ သးကလဲၤတဘျီဒီးလီၤ, ဘၣ်ဒီးမ့ၢ်ဆ့ဒီးဒ်နၤ, ဒ်လဲၤတုၤလီၤလၢ ဖုသီခါအိၣ်ဒၣ်လီၢ်နၤ, ဖုသီခါန့ၣ်အိၣ်တပၤလီၤ, နာ်က့န့ၣ် အဝဲလဲၤထီၣ်တုၤလၢန့ၣ် အဝဲဆဲးဒီးအချံဘျီ, ဖုသီခါလီၤ တီၢ်ကျဲး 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 ဟဲလီၤတုၤလၢအအိၣ်ဒီးကဲ, ဖိဒိၣ်ကၢ်ပျဲၢ်, နကလဲၤဖဲလဲၣ်. အါ ဖုသီခါ ဘၣ်ထီၣ်မံကိးနၤနၤဒီး လဲၤနီတပူၤဘၣ်, ဆိကမိၣ်ကဲဟဲတုၤဖဲဒီးမုၢ်ဟါဒီးကမံကိးနၤတဘျီ, သ့ယၤ, သ့လီၤတဂၤဖုကၢ်ပျဲၢ်, အီၤဒ်အဝဲလဲၤထီၣ်နၤ လဲၤထီၣ်လၢဖုသီခါဒီး ဘါလီၤဖုသီခါကနၤ, ဘါလီၤဝဲန့ၣ်, ဖုသီခါကကဲ, တဂၤ, ကၢ်ပျဲၢ် နကလဲၤဖဲလဲၣ်. ဖုသီခါ ယတလဲၤနီတပူၤဘၣ်, ဆိကမိၣ်ဒ် ယကသံကွၢ်စၢ်နၤတခါ မ့ၢ်နနၢ်ဟူယၤ, ကဲဒီးကိးဒၣ်ဖီသံတမူလါ, ဖီသံတမူလါနၢ်ဟူဘၣ်ယၤ, မ့မ့ၢ်ဖီသံတမူလါဒ် သီခါနၢ်ဟူမး, နာ်က့န ခဲဒ်သီခါတဲနၤတလီၤတံၢ်ဘၣ်, နမ့ၢ်လဲၤလၢမဲာ်ညါတဝ့ၢ် နကတိၤတၢ်ဖုယံာ်သံး ဖုယံာ်သံး, ဝဲန့ၣ်မး, အဝဲနက န့ၢ်ဘၣ်တၢ်စံးဆၢမးနီၤ, အီၤ, တၢ်ဘျုးလီၤဖုသီခါန့ၣ်လၢနစံးဆၢယၤန့ၣ်, အီၤဒ်ဘၣ်လီၤအူဆၣ်လီၤဖုသီခါဝဲဒီးမံန့ၣ် မံမုၢ်ဆ့ၣ်ဒီးအီၤဒီး မ့ၢ်တဲလၢဖုအီၤဒ်အီၤနီၤ, လဲၤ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 အီၤဒ် မ့ၢ်တဲလၢဖုဒီးမုၢ်ဟါတဘ့ၣ်နီၤ, မုၢ်ဟါတဘ့ၣ်အီၤန့ၣ် ဆဲးဒီးချံဒီးလၢသးကရၢ အီၤန့ၣ် ဖုယံာ်သံးလီၤလံ, ဖုယံာ်သံးဒ်ဟဲလီၤဒ် ဟဲလီၤလၢခီၣ်ဒ့ဘၣ်, ဟဲလီၤယူၤညါလၢချံခိၣ်န့ၣ်ဒ် ကဲတၢ်လံ နကလဲၤဖဲလဲၣ်, ဖုတထံၣ်ပူထံၣ်ဘဲနၤနီတဘျီလဲၣ်, ဖုယံာ်သံးစၢ်ကွၢ်, ဖုယၤဒ်ကစၢ်ပျဲၢ်လီၤနၤ, အါ ကစၢ်ပျဲၢ်နာ်က့နၢ်ဟူဘၣ်နီတဘျီဘၣ်, နအိၣ်ဖဲလဲၣ်ဖုလံ, သးထံၣ်ပသးဘၣ်နၤနီတဘျီဘၣ်, ဖုယံာ်သံးစၢ်ကွၢ်မး, ဒီးဖုနမ့ၢ်ထံၣ်ဘၣ်နာ်က့ ဖဲတုၤဖဲမုၢ်ဟါလံမး, ပကလဲၤထီၣ်မံအကိးလၢနဒဲ, အါ ဖုလံ ဖုသ့ၣ်ညါနၤလီၤ, ဖုဂဲၤလိာ်ကွဲနၤလီၤမး, ဖုန့ၣ်သ့ၣ်ညါနမံၤလီၤ ကစၢ်ပျဲၢ် ကစၢ်ပျဲၢ်န့ၣ်, အဝဲကစၢ်စီၤပၤလၢ န့ၣ်ဟဲတဲလီၤသးမး ကစၢ်စီၤပၤလၢ အဝဲကီးဒီးမၤကစၢ်န့ၣ် ဟဲလီၤတဲသး, ကဲဖိဒိၣ်ကဟဲတဂၤ အမံၤလၢကစၢ်ပျဲၢ်မး, ဟဲတဲပၠးသးဝဲဒ်သးတဲလီၤပှၤညီလၢခိးကျဲလၢ အဝဲနဟဲတကျဲတီၤတီၤန့ၣ်, သးလဲၤတဲကျဲဘၣ်ခဲလၢာ်န့ၣ်မး, အမ့မ့ၢ်လၢ ဖုလံကစၢ်ပျဲၢ်န့ၣ် ဟဲပျဲအီၤ free အီၤ, ပျဲအီၤသဘျ့လီၤမး, တလိၣ်မၤတံာ်တာ်ဘၣ်, ကစီၤပၤလၢမူခိၣ်န့ၣ် ကီးဒီးမၤကစၢ်ဟဲတဲသးမး အီၤ မ့ၢ်ကန့ၣ် ဖုလံ လဲၤထီၣ်လၢဒဲပူၤဒီး, လဲၤထီၣ်လၢဒဲပူၤန့ၣ် လဲၤအူဆၣ်လီၤဝဲဒၣ်ဖုယံာ်သံးတပီတပီဒၣ်, သံကွၢ်ဒၣ် အါ ဖု ဖီသံတမူလါနသ့ၣ်ညါယၤ, ဖီသံတမူလါဒ်သးသ့ၣ်ညါနၤဖုလံ, နာ်က့န့ၣ် ကျဲဒ်နၤ ကျဲဒ်ကီနၤ နာ်က့နမ့ၢ်လဲၤဒ်, နဘၣ်လဲၤလၢမဲာ်ညါန့ၣ် အိၣ်ဒီးပီၣ်လဲၣ်ဖဲန့ၣ်တဘ့ၣ်, ခၢၣ်သးန့ၣ် နဘၣ်လဲၤဒိးချံဖဲန့ၣ်ဝဲန့ၣ် နဘၣ်မၢနပှၤဖိခံဂၤန့ၣ် အိၣ်ခိးနၤဖဲန့ၣ်, ကဲလီၤနၤပျံၤ ပျံၤနဲကၠီ, ဖုယံာ်ပျံၤပာ် ဒ်သိးကစၢ်စီၤပၤမံမီၢ်ဝဲအသိးန့ၣ်, ပျံၤပာ်, နပျံၤမ့ၢ်ပာ်န့ၣ်ဘၣ်လံဖုလံ, ဘၣ်န့ၣ်, မ့ၢ်တဲလၢဖုန့ၣ်, အဝဲ ကစၢ်စီၤပၤ, ကစၢ်စီၤပၤလဲၣ် မ့ၢ်တဲလၢဖုန့ၣ်, ဖုယံာ်သံးတဲအီၤ, မုၢ်ဝါထီၣ်ဒီးဖုယံာ်သံးတဲအီၤ, နမ့ၢ်လဲၤန့ၣ် နကလဲၤတုၤလၢ, မ့ၢ်လဲၤတုၤထံခံဒၣ်န့ၣ် နကတိၤဝဲဒၣ်ယံာ်သံးတပၤဒီး, ယံာ်သံးတပၤန့ၣ်န့ၣ် ကဲဝဲဒၣ်သးလံၤခွါလီၤ, သးလံၤခွါလဲၣ် သးပုၢ်ဒ့လီၤ, နမ့ၢ်လဲၤတုၤလၢသးပုၢ်ဒ့အိၣ်န့ၣ် နတဲလၢတၢ်ဂ့ၢ်တၢ်ကျိၤန့ၣ် သးပုၢ်ဒ့သ့ၣ်ညါနၤခဲလၢာ်လီၤ. မ့မ့ၢ်မ့ၢ်ဖု တၢ်ဘျုးတၢ်ဖှိၣ်နီၤ လၢသုမၤစၢၤယၤတဆီဘၣ်တဆီမး, စံးဘျုးဘၣ်ကီးဒီးမၤကစၢ်လၢအံးထွဲကွၢ်ထွဲယၤမး တဲအီၤနီၤ, မ့မ့ၢ်မ့ၢ်တၢ်လံ, ဝဲန့ၣ် ဖု ယံာ်သံးတဲ, ကဲ ဖုလံၤလဲၤဂ့ၤဂ့ၤနီၤ, မ့ၢ်လဲၤဂ့ၤဂ့ၤလီၤဖု, ဝဲန့ၣ်အဝဲလဲၤနၤ, လဲၤလဲၤလဲၤဒိးထီၣ်ချံဒ်, လဲၤလဲၤလဲၤတုၤလၢပီၣ်လဲၣ်ထံတဝံၤလီၤန့ၣ်လံ, လဲၤဝဲဒ်န့ၣ်, ကဲ မိၢ်ယံမါယၤ အိၣ်ခိးယၤဖဲအံၤ, ယမၢစံၣ်လီၤဝဲန့ၣ် ယမ့ၢ်ဟဲက့ၤထီၣ် ယမၢမၤဟူးပျံၤ ထူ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 န့ၣ် ယူၤထီၣ်က့ၤသး မ့ၢ်ကစၢ်စီၤပၤ ယူၤထီၣ်နၤ အတၢ်ကိးလၢကစၢ်စီၤပၤ မ့ၢ်ကစၢ်, ဘၣ်ဒ်န့ၣ် ဖိၣ်ဃဲန့ၣ် ပှၤကဲလီၤနၤပျံၤဖးထီနၤ, ကဲလီၤပျံၤဖးထီဝဲန့ၣ် ဖိၣ်ဃဲဒ်လီၤဝဲဒၣ်န့ၣ်နီၤ, ဖိၣ်ဃဲလဲၤလီၤလဲၤလီၤတုၤလၢထံခံဒၣ်ဝဲန့ၣ် ဖိၣ်ဃဲလဲၤနၤ လဲၤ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 တုၤလၢ ဖုယံာ်သံးဒီး အဝ့ၢ်တဝ့ၢ်အီၤဒီး ဖိၣ်ဃဲလဲၤနၤ, ဖိၣ်ဃဲလဲၤထီၣ်တုၤလၢ ဖုယံာ်သံးဝဲကိးဒၣ် ကဲဖု အၢ ဖုသီခါ အၢ ဖုယံာ်သံး အိၣ်နီတဂၤယၤ, ဖုယံာ်သံးဒ်ဘၣ်လၢဟီတယၤန့ၣ် စံးယၤဝံၤကၠီလီၤမ့ၢ်, ကီၢ်ဆၢအိၣ်မးတၢ်လံ, ဖု, နမိၢ်ယလဲၤထီၣ်လၢနဒဲပူၤန့ၣ်ဧါ, အဲ ဖုလံၤ ဟဲထီၣ်ဟဲထီၣ်, လဲၤထီၣ်နၤ ဖိၣ်ဃဲလဲၤထီၣ်လၢဒဲပူၤဝဲဒီး, ဖိၣ်ဃဲ အဝဲဖုယံာ်သံးကကဲ ဖုလံၤ နအိၣ်ဖဲလဲၣ် နဟဲဖဲလဲၣ်, ယၤလံ ပှၤကိးလၢ ကစၢ်ပျဲၢ်မး ဖု, ကစၢ်ပျဲၢ်နၤလၢ်, ကစၢ်ပျဲၢ်နဟဲတုၤလံမးနီၤ, အဝဲတၢ်ဂ့ၢ်တၢ်ကျိၤလၢကီၢ်တမၤ ဆဲးပနီၣ်အခါန့ၣ် နဟဲတုၤလံမး, မ့ၢ်ဒ်န့ၣ်န့ၣ်ဂ့ၤလံ ဖုလံၤ, ကဲ, မ့ၢ်ကန့ၣ်န့ၣ် နဟဲတၢ်ဂ့ၢ်တၢ်ကျိၤန့ၣ် ဖုသ့ၣ်ညါလီၤ ဖုတဘၣ်ကးလၢၤဘၣ်, နဟဲဃုဝဲဒၣ်ဖီသံနမူလါမ့ၢ်ဧါ ဖုလံၤ ဖုနသ့ၣ်ညါယၤ, အါ သ့ၣ်ညါဝဲသ့, တၢ်ဂ့ၢ်တၢ်ကျိၤဖုသ့ၣ်ညါလၢာ်လံ, မ့ၢ်ကန့ၣ်ဒီး ယဟဲဃုဖီသံနမူလါလဲၣ်, ဖီသံနမူလါန့ၣ် အိၣ်လဲၣ်ဖု, ဖီသံမူလါဒ်အိၣ်ဒၣ်လၢန့ၣ်နၤ, နမ့ၢ်လဲၤဒ်နၤနၤ နာ်က့ဒ်, ဖုကလဲၤနဲၣ်ဘၣ်နၤလီၤမး, ဝဲဒ်န့ၣ် မ့ၢ်တဲလၢဖုဒီး အဝဲ မုၢ်ဝါနၤ မုၢ်ဝါဒ်န့ၣ် ဖုယသ့လဲၤနဲၣ်ဘၣ်ဝဲဒၣ်ဖီသံနမူလါန့ၣ် နဘၣ်လဲၤအိၣ်နၣ်ရံၣ်ကျဲမး, လဲၤဝဲန့ၣ်လၢနိၣ်ဖျၢၣ်န့ၣ်အပူၤန့ၣ်, ကမါဖျၢၣ်န့ၣ်အပူၤန့ၣ်, ကွၢ်လၢမူခိၣ်န့ၣ် မ့ၢ်ဆဲးလီၤဘီငီ အန့ၣ်ကဲ, ဆၢကတီၢ်ဖဲန့ၣ်န့ၣ် 12 နၣ်ရံၣ်ဖဲန့ၣ် အဝဲသ့ၣ်မုၢ်ဆါခီ 1 နၣ်ရံၣ် 2 နၣ်ရံၣ် ဟဲလီၤအီလုၢ်ထံဝဲလီၤ. ဘၣ်န့ၣ် အဝဲနမ့ၢ်အဲၣ်ဒိးဟံးန့ၢ် ဆ့ကူဆ့ကၤ နမ့ၢ်အဲၣ်ဒိးမၤန့ၢ်ဒၣ်ဖီသံနမူလါန့ၣ်, နဘၣ်ဟဲဒီးနဘၣ်ကွၢ်ခိၣ်ကွၢ်ခဲမူနီၤလီၤ. အမ့ၢ်အခ့အပှၤဂုၢ်သ့ၣ်ဒၣ်ဘီ တၢ်ဃံၣ်ပူၤသ့ၣ်တဖၣ်ဟဲလီၤခိးမး, တၢ်ဃံၣ်ပူၤကျါန့ၣ် ဖးဒိၣ်ကံလီၤ တမ့ၢ်တၢ်ဃံၣ်ပူၤခဲကျါဘၣ်, တၢ်ဃံၣ်ပူၤလၢညါဒီးတၢ်ဃံၣ်ပူၤသူပူၤကျါဖးန့ၣ်လီၤ. ဝဲန့ၣ် ကဲဖုလံၤ ဖုတဲဘၣ်နၤတၢ်ဂ့ၢ်တၢ်ကျိၤတကဲးန့ၣ် မ့ၢ်နကျၢၤလီၤမ့ၢ်ဧါ, ဖုကျၢၤလီၤ, ခဲမုၢ်ဆ့ၣ်မး မုၢ်ဆါခီတကဲးမးသးကဟဲဒံး, ဝဲဒၣ်က့ၤနၤ က့ၤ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 န့ၣ် အိၣ်ဝဲဒၣ်ဘၣ်လၢဖးဖီမုၢ် 12 နၣ်ရံၣ်နၤ, မုၢ်ဆါခီန့ၣ်, ကဲဖုလံၤ ဆၢကတီၢ်ဘၣ်လံ လၢအဝဲသ့ၣ်ကဟဲလီၤအီလုၢ်ထံလီၤ. နာ်က့န့ၣ် နမ့ၢ်လဲၤနမ့ၢ်လဲၤခိး နမ့ၢ်လဲၤကွၢ်ဟုၣ်နီၤ, အိၣ်လၢခူသူၣ်လၢဘၢတီၤ ဒ်သိးလၢအဝဲ အတၢ်ဖိတၢ်လံၤဟဲလီၤကျါန့ၣ် သုထံၣ်နၤတဂ့ၤအဂီၢ်မး, ဘၣ်ဒ် ဖိၣ်ဃဲလဲၤနၤ ဖိၣ်ဃဲလဲၤဝဲဒီးဖိၣ်ဃဲခူသူၣ်လၢ အဝဲဒၣ် အဝဲသ့ၣ်ကဆိးသ့ၣ်ကိးပူၤပကိးနၤ, သ့ၣ်ကိးပူၤကိးန့ၣ် အိၣ်လၢတၢ်ဘၢတကဲးနၤ, ဖိၣ်ဃဲကွၢ်စူၤဃဲ, ကဟဲလီၤဆံလဲၣ် ကဟဲလီၤဆံလဲၣ်, တချုးလၢဟဲလီၤနၤ အဝဲပျဲလီၤဝဲဒၣ် တၢ်ဃံၣ်ပူၤအိၣ်ဒီးဘီဂုၢ်သ့ၣ်တဖၣ်ဟဲလီၤနၤ, ဟဲလီၤဃုခွဲးခွးတၢ်နၤ ထံနီတမံၤဘၣ်နၤ ထံဖိၣ်ဃဲဘၣ်, ဆိကမိၣ်လၢ တၢ်သီတအိၣ်ဘၣ်မး, ကဲထီၣ်တဲအကစၢ်မုၣ်ဝဲဒီး ကစၢ်မုၣ်ဟဲလီၤလံနၤ, ဖီသံတမူဟဲလီၤလံ, ဟဲလီၤဒီးအခ့အပှၤတဂီၢ် ဒီပုၢ်ဝဲၢ်နွံဂၤဟဲလီၤလံ ဖီသံတမူတဂၤလၢအသဒါတဂၤမး, ဟဲလီၤလံ ဟဲလီၤလၢလီၢ်ခံကတၢၢ်လီၤ ဟဲလီၤတအုးအီၤန့ၣ် ဘ့ၣ်လီၤဆ့ကူဆ့ကၤန့ၣ် ဖိၣ်ဃဲကွၢ်နီၣ်ဃါဃဲ, ပှၤဒီပုၢ်ဝဲၢ်ကျါဒီးလီၤဆီကတၢၢ်နၤ, ဖုယသ့ၣ်တဲဝဲဒ် တဲတၢ်လီၤတဲကဲး ဖုယသ့ၣ်တဲအီၤမး, လၢအဝဲန့ၣ် အဝဲဒ့မုၣ်န့ၣ် ဟဲလီၤလီၤဆီကတၢၢ်လီၤ ဟဲလီၤလီၢ်ခံကတၢၢ်လီၤ, တၢ်ဂၤန့ၣ်လီၤ ဖီသံတမူလါလီၤ ကဲဝဲဒ်န့ၣ်, ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ဟဲလီၤနၤ, ဟဲလီၤဝဲဒ်န့ၣ် ဟဲလီၤအီလုၢ်ထံအီလုၢ်နိဖဲန့ၣ်ဝဲဒ်န့ၣ်, အီလုၢ်ထံဆၢန့ၣ် ဝါ ဒ့ဒ့မုၣ် နီၢ်နီၢ်ဧၢ, ဟဲအီလုၢ်ထံလၢအံၤတဲဝဲ, ဒ့မုၣ် ဟဲအီလုၢ်ထံလၢ မုၢ်မးနီၤ ပျီမး မုၢ်မးနီၤ, အီလုၢ်ထံမုၢ်မး မုၢ်မးဒီး ဖိၣ်ဃဲကလဲၤဟံးနဆ့ကၤဒ်သ့ၣ်ညါဒီး, ဖိၣ်ဃဲလဲၤအကၠီ ဖိၣ်ဃဲချိးနၤ, အဆ့ကၤဖိၣ်ဃဲကစံးနၤ ဖိၣ်ဃဲကစံးညါ တူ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  အနီၢ်ဂၤထုတၢ်ခံဒီး ဟဲဒ့ဒ့မုၣ် ပှၤကၠီနဆ့ကၤ ပှၤကၠီနဆ့ကၤ, ဟဲ ပှၤလၢကၠီဆ့ကၤန့ၣ် မ်ကွၢ်လီၤလီၢ်ခံတဘျီတက့ၢ်, ဖိၣ်ဃဲန့ၣ်အီပီအံၤလီၤနၤ ဖိၣ်ဃဲကွၢ်လီၤလီၢ်ခံဒံး, မ်တကဲထီၣ်က့ၤလၢ ထိးတက့ၢ်, ကဲအီၤလၢထိးနၤ ဟးကီ န့ၣ် အဝဲသ့ၣ်န့ၣ် ဒီပုၢ်ဝဲၢ်ကျါန့ၣ် အီလုၢ်ထံအီလုၢ်နိက့ၤထီၣ်နၤ ကရၢက့ၤထီၣ်နၤ, ပမ့ၢ်တဲလၢဖိၣ်ဃဲတကပၤဒ် ဖိၣ်ဃဲဒ်က့ၤနၤ က့ၤကီ ကဲလၢထိးမး, က့ၤယုၢ်ဆၣ်န့ၣ် က့ၤယုၢ်လၢအဖုယသံး အဝဲအဒဲခီၣ်ထံးန့ၣ် ကန့ၣ်မး, ယုၢ်အီၤဒ် ဖုယသံးသ့ၣ်ညါလံ, ဖုလံၤအီၤဒ် တနၢဃိဘၣ်နၤ, ကဲထီၣ်ထိးနၤ, ဖုယသံးအကၠီဒီးနီၣ်ထိးဘိတဘိတီတီ, ကဲထီၣ်က့ၤလၢဖိၣ်ဃဲ, ဖုလံၤဧၢ, ကဲနမၤယါဒ်တဂၤဘၣ်နီၤ, နမ့ၢ်အဲၣ်ဒိးန့ၢ်ဖီသံတမူလါဒ် နမၤဃုဖးနၤ, အိၣ်ဒီးခံဝီလီၤဖုလံၤ, သၢဝီဒ်နမၤမ့ၢ်န့ၢ်အီၤဒ်တန့ၢ်ဘၣ်နၤ အိၣ်ဒီးခံဝီတဝီဒ် နမ့ၢ်လဲၤတဝီဒ် အဝဲသ့ၣ်သ့ၣ်ညါလံ ကဟဲလီၤစၢ်တၢ်ကါယဲၢ်, နာ်က့နဘၣ်ခူသူၣ်မ့ၢ်ဘၢလီၤ, မ့ၢ်ကန့ၣ်ဖု ခဲမုၢ်ဆ့ၣ်မးဒီး ပကလဲၤဒီးသီတဝီ, ပတဲလၢအဖုဒီးမုၢ်ဆ့ၣ်လီၤနၤ, မုၢ်ဆ့ၣ်ဒီး တုၤလၢ 12 နၣ်ရံၣ်န့ၣ် မုၢ်ဆါခီန့ၣ် ပတဲလၢအဖုမး, အဒီး ဖိၣ်ဃဲလဲၤနၤ ဖိၣ်ဃဲလဲၤခူသူၣ်လၢအဝဲ ဟဲအီလုၢ်ထံဝဲဒ်အကမါပဲာ်လိပူၤနၤ, ပှၤတထံၣ်နီတဂၤဘၣ် ပဲာ်လိပူၤဝဲ ပှၤတလဲၤဃုဘၣ်သ့ၣ်ညါ, အန့ၣ်ပျဲလီၤဝဲဒၣ် အဝဲအဂုၢ်သ့ၣ်ဒၣ်ဘီတၢ်ဃံတၢ်ပူၤဃူလီၤ ဟဲလီၤန့ၣ်နၤ ဟဲလီၤဃုခွးတၢ်နၤ, ဃုခွးဃုခွးထံၣ်နီတမံၤဘၣ် က့ၤထီၣ်လၢနၤ, ပဲာ်လိပူၤတဘိလီၤလဲၤဃုဘၣ် ဝဲန့ၣ် နီၢ်ပၤမုၣ်ဟဲလီၤန့ၣ်နၤ, နီၢ်ပၤမုၣ်ဟဲလီၤလံ အီလုၢ်ထံအီလုၢ်နိန့ၣ်နၤ, ကဲဒ့ဒ့မုၣ်ဟဲလံ, နီၢ်နီၢ်ဧၢ လဲၤတဘူၣ်လၢၤဘၣ် ကဲပှၤကစံၣ်ကၠီဆ့ကၤဒီး, ပှၤတစံၣ်ကၠီဘၣ်နီၢ်တဲ, ဟဲဟဲ, အဒ့မုၣ်ဘ့ၣ်လီၤဆ့ကၤနၤ, ဘ့ၣ်လီၤဆ့ကၤဒီး ပှၢ်ဖိၣ်ဃဲကွၢ်ဒီး တဲလၢတဂ့ၤ, ခးထံယီၢ်နါယီၢ် မတၤတဲလၢတဂ့ၤ, ဒိးတၢ်ဂ့ၤဒိးတၢ်ဝါတဘၢဘၢန့ၣ် တဲလၢတဂ့ၤ. ဖိသၣ်ကွၢ်ဒီး အီ ကိာ်ဘိလီၤ, ခးထံလီၤကထီၣ်ထီၣ်ထီၣ် အမ့ၢ်အီထံမးန့ၣ်ဒံး, ဘၣ်ဒီး ဖိၣ်ဃဲကွၢ်လံ ကွၢ်ကွၢ်ကွၢ် မဲာ်ကလံၤလၢ မဲာ်ကလံၤ ဖိၣ်ဃဲကၠီၣ်ဆ့နၤ, ဖိၣ်ဃဲကၠီၣ်နၤဆ့နၤ, ဖိၣ်ဃဲကၠီၣ် ကၠီၣ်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 က့ၤဘူးတုၤလၢဒဲလံနၤ, ဒဲဒဲမုၢ် ပှၤကၠီၣ်ဆ့ကၤဒီးလံ, ဟဲကၠီၣ်ဆ့ကၤန့ၣ်, ဟဲကၠီၣ်ယၤဆ့ကၤလံ, ပှၤလၢကၠီၣ်ဆ့ကၤန့ၣ်ဒုး မ့ၢ်ကွၢ်လၢခံဘျး မ့ၢ်ကွၢ်လၢခံဘျး, ဖိၣ်ဃဲန့ၣ် အီပီအံၤလီၤ ဖိၣ်ဃဲကွၢ်ဒီးနၤ ကွၢ်ကွၢ်ကွၢ်ဒီး ကဲမ့ၢ်ကဲထီၣ်လၢသ့ၣ်ဖူတက့ၢ်, က့ၤတုၤဝဲဒဲခီၣ်ထံးဒီး ကဲထီၣ်သ့ၣ်ဖူ ဖိၣ်ဃဲကဲထီၣ်သ့ၣ်ဖူနၤ ဖုယုၢ်သ့ၣ်ခီၣ်နၤ ခီၣ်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 မုၢ်ဟါနၤ, ဘၣ်ဒီးက့ၤပၢၢ်ဒီးဘၣ်နၤ ဖုယုၢ်သ့ၣ်ဟးစးဝ့ၤဝီၤဒဲအထံလၢသ့ၣ်ဖူတဖုနၤ, ကိးမုၢ်နံၤကိးမုၢ်နံၤထံၣ်သ့ၣ်ဖူနီတဖုလဲၣ် တနံၤညါသ့ၣ်ဖူအိၣ်လၢဒဲခီၣ်ထံးဒုး ဘၣ်ဒီးဖုလံၤလီၤဒီး ထံၣ်ဒီးဘီနီၢ်ဖးတီလီၤ တဲကျဲ ကဲဒီးဖိၣ်ဃဲနၤ, ဖုလံၤတဲနၤ မၤမ့ၢ်လီၤတံၢ် မၤမ့ၢ်လီၤတံၢ် နမၤတလီၤတံၢ်ဘၣ် နသးမၤယါလဲၣ် နလီၢ်ကီဖီသံတမူလါဒီး အိၣ်တ့ၢ်ကတၢၢ်တဘျီလီၤ နမၤတလီၤတံၢ်ဘၣ်တန့ၢ်ဘၣ်နၤ, ဒီးဖုမၤ မၤလၢလီၤတံၢ် ပတဲနၤ ကွၢ်လီၤလီၢ်ခံတဂ့ၤ မ့ၢ်ကိးနၤန့ၣ် ကွၢ်လီၤလီၢ်ခံတဂ့ၤ, နကွၢ်လီၤ, ဖုလီၢ်ခံသးတကွၢ်လီၤလၢၤဘၣ်, နာ်က့ဖုလံၤဟဲကဲထီၣ်ဒဲပူၤ ဖုတဲဘၣ်နၤတခါ, ဖုတဲအီၤကဲ ဖုဆးနၤဆ့ကၤ ကွ့ၢ်လ့ကွီလီကွၢ်လၢ်ကတဘ့ၣ်နီၤ, ဖုဆးနၤမုၢ်ထီၣ်မုၢ်နုာ် ကွ့ၢ်လ့ကွီလီဒ်သိး နမ့ၢ်ထံၣ်နမိၢ်သးနံၤဒၣ်, အဝဲန့ၣ်တဲဒၣ်ထီၣ်ဖျဲးဘၣ်ဒၣ်, အဖုဆးန့ၢ်အဝံၤနၤ ကဲဖုလံၤ, ဖုကတဲနၤ ခဲမုၢ်ဆ့ၣ်န့ၣ် လဲၤခူၣ်န့ၢ်ဒၣ်ပူၤတဆူတဆူတဆူတုၤလၢ အဝဲ ဖီသံတမူလါအီလံၤထံအလီၢ်လိၤန့ၣ်လီၤ. အီ မ့မ့ၢ် မ့ၢ်တဲလၢဖုဒုး မုၢ်ဆ့ၣ်ဒီးဝဲဒ်န့ၣ် ဖိၣ်ဃဲ လဲၤခူၣ်န့ၢ်ဒၣ်ပူၤနၤ ခူၣ်ပူၤပူၤပူၤတုၤလၢန့ၣ်ဝဲဒ်န့ၣ် ကဲ ဖုလံၤ နလဲၤခူၣ်ဝံၤလံနီၤ လဲၤခူၣ်မ့ၢ်ဝံၤန့ၣ် ခဲမုၢ်ဆ့ၣ်န့ၣ် နမ့ၢ်ကၤဆ့ကၤဝံၤ နမ့ၢ်ကဲစံၣ်ကၠီၣ်ဆ့ကၤန့ၣ် စံၣ်လီၤဒၣ်ပူၤပျူ ညိဒီးပျူ စံၣ်လီၤပျူ ညိဒီးပျူနီၤ ဟဲက့ၤညိတုၤလၢဖုအိၣ်နီၤ ကွၢ်လီၤလီၢ်ခံတဂ့ၤအီၤမ့ၢ်ကီးနၤ မ့မ့ၢ်ဖုကွၢ်လီၤလီၢ်ခံလၢၤဘၣ် ဘျီညါကမၤတဲတဲာ်လီၤ. အီနၤဖိၣ်ဃဲလဲၤစံၣ်ခူသူၣ်နၤ လဲၤစံၣ်ခူသူၣ်လၢ အဝဲဒၣ်ကစီၤပၤဖိမုၣ်အီလံၤထံကမါခိၣ်ဒိၣ်ဒီးတၢ်ပူၤဖဲန့ၣ်တဆူနၤ ဘၣ်န့ၣ် ဘၣ်လီၤလၢ 12 နၣ်ရံၣ်ဘၣ်လံ ဂုၢ်သ့ၣ်ဒၣ်ဘီတဲဃံပူၤဟဲလီၤန့ၣ်နၤ ခွဲးခွးတၢ်ထံနီတမံၤဘၣ် ခံဒီးတဲကစၢ်မုၣ်ကစၢ်မုၣ်ဟဲလီၤလံ ဟဲလီၤဝဲန့ၣ် မ့ၢ်လၢနပာ်မုၣ်ဖိလၢ ဖီသံတမူလါဒီးဟဲလီၤလီၢ်ခံနၤ လီၢ်ခံဒ် ထံနီတမံၤဘၣ်နၤ ဟဲလီၤလီၢ်ခံဘှဲဘှဲလီၤ ဟဲလီၤတုၤဝဲဒၣ်နီၢ်တဲကဲဒ့မုၣ်အီလံၤထံအီၤ ဘ့ၣ်လီၤဆ့ကူဆ့ကၤအီၤ နီၢ်နီၢ်အီလံၤဘၣ်ကၠီလံနၤ သးအီလံၤထံတဘိဘၣ် ကဲဝဲကၠီသးဆ့ကၤဒီး ပှၤတကၠီဘၣ် ပှၤမ့ၢ်ကၠီန့ၣ်ကၠီလၢထးလံ နတဲဃံတီပူၤလၢနတနာ်အီၤမံၤဟဲလဲၣ်နၤ ဒ့ဒ့မုၣ် နအီလၢမနီၤ မ့ၢ်ကဲန့ၣ်ဒီးဘ့ၣ်လီၤဆ့ကၤနၤ လဲၤအီလံၤထံဒီးနီၢ်န့ၣ် ပိာ်ထံပိာ်နိကွၢ်စူၣ်အီၤဆ့ကၤတဘျီ ပိာ်ထံပိာ်နိကွၢ်စူၣ်အီၤဆ့ကၤတဘျီ အီလံၤထံအီလံၤနိဝဲန့ၣ် အစ့ထီၣ်နၤ စ့ထီၣ်ဝဲဒီးဖိၣ်ဃဲကွၢ်မဲာ်ကလံၤလံ မဲာ်ကလံၤဝဲဒီးဖိၣ်ဃဲစံးဟံးဒီးလံနၤ ဖိၣ်ဃဲစံးဟံးဒီး အဝဲအဆ့ကၤဝဲဒီးဖိၣ်ဃဲက့ၤညိနၤ တူပျူဒူ တူပျူဒူ တူပျူတူပျူတူပျူဒူ တူပျူဒူ ဖိၣ်ဃဲက့ၤညိယဲန့ၣ်မး ညိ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  အနီၢ်ထံၣ်ထွဲခံနၤ အနီၢ်နံၤမးနံၤနံၤမးနံၤ အနီၢ်တဲဒီးချံဒီး ဖိၣ်ဃဲက့ၤစံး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  က့ၤညိတူပျူတူပျူတုၤလၢဖုယုၢ်သ့ၣ်ဒဲပူၤထီၣ်လၢဒၢးဝဲတၢ်မၤဝံၤဝဲန့ၣ် အနီၢ်နံၤမးနံၤနံၤမးနံၤ အဒ့မုၣ်တဲနီၢ်နီၢ်နံၤမးလၢတဲဝဲ ဒ်န့ၣ်မ့ၢ်ဝဲကၠီနဆ့ကၤလံ ဒီးနီၢ်နီၢ်တတဲသးဘၣ်လဲၣ် ဒီးသးကွၢ်ဝဲဂၤစံးညါပျူလူ တူပျူလူ တူပျူလူ သးကွၢ်သးနံၤသးနံၤလၢလၢဆ့ကၤဝဲကံၤဃ့ကံၤရၤ နီၢ်နီၢ်သးမၤယဲလဲၣ်ဘျီဒုး ဒီးဒ့မုၣ်နဘၣ်လဲၤဟံးနဆ့ကၤန့ၣ် လဲၤဟံးတဘိဘၣ် နီၢ်နီၢ်လဲၤဟံးန့ၢ်သးလံ ဝဲဒုးအနီၢ်လဲၤနၤ အနီၢ်လဲၤဝဲလဲၤဃ့ဆ့ကၤနၤ ကဲ သးဒ့မုၣ်မၤန့ၢ်ဟံးသးဆ့ကၤ ဖိၣ်ဃဲတဲအီၤ ဟံးနၤဆ့ကၤသ့ဝဲလဲၣ် မ့ၢ်ဒ့မုၣ်ဟဲလၢကစၢ်ဒီးဟံးလၢကစၢ်န့ၣ် ဝဲဒုး အဃ့ဝဲနၤ ဃ့လဲၤလိာ်ဃ့န့ၢ်အီၤဒ် အနီၢ်က့ၤနၤ အနီၢ်က့ၤတဲအီၤယၤဒ် အဒ့မုၣ်လဲၤ လဲၤလဲၤလဲၤတကဲ ခွါဖိ ဟံးက့ၤသးဆ့ကၤမး မ့ၢ်ဒ်သးဆ့ကၤသးက့ၤဒီးသ့ဘၣ် ဝဲနီၢ်ကလါန့ၣ် ခိးခိးခိးတကဲဘၣ် မ့ၢ်တဲလၢနီၢ်တပၤန့ၣ် နီၢ်ခိးခိးခိးတကဲဘၣ် နီၢ်က့ၤဒီးနၤ က့ၤဒီးဒ် ခွါဖိ နဒ့သးဆ့ကၤ နမ့ၢ်သးဆ့ကၤဘၣ်ဒ် သးက့ၤဒီးတသ့လၢၤဘၣ်မး ဖိၣ်ဃဲဒီးမ့ၢ်ဟံးနၤဆ့ကၤဝဲလဲၣ် ပဘၣ်မၤန့ၢ်နၤဂီၢ်န့ၣ် ကီကီခဲခဲနၤနၤဖိဖိရၣ် နဘၣ်ပိာ်သးခံလီၤနၤ မ့ၢ်ပိာ်နခံဒ် တသ့ဘၣ်နၤ သ့ သ့သ့နဘၣ်ပိာ်လီၤ ဝဲဒ်ဖိၣ်ဃဲဒ် တဲနၤ တဲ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 ဝဲဒ် နီၢ်ပၤမုၣ်ဃ့ဃ့ဃ့ဒီးဟီဒီးယံၤဃ့န့ၢ်ဝဲဒ် လီၤဝဲဒၣ်ဖိၣ်ဃဲလၢပိာ်ဖိၣ်ဃဲခံန့ၣ် ဝဲန့ၣ် မုၢ်ဆ့ၣ်ဒီးဝဲန့ၣ် ဖု ယသ့ၣ်မၤဂ့ၤမၤဝါန့ၣ် မၤဂ့ၤမၤဝါဒီးဖျီဝဲဒီးက့ၤန့ၢ်စုဒ့ဝဲန့ၣ် ကဲ အဝဲမုၢ်ဝါဒီးစံးဘျုးစံးဖှိၣ်ဒၣ်ဖုယသ့ၣ် ကဲဖု တၢ်ဘျုးတၢ်ဖှိၣ်လၢနမၤစၢၤယၤဒီး နအံးထွဲကွၢ်ထွဲယၤ နဟ့ၣ်ဂံၢ်ဘါယၤ နဟ့ၣ်ကူၣ်ဟ့ၣ်ဖးယၤမးနီၤ တၢ်ဘျုးတၢ်ဖှိၣ်လီၤ ယကက့ၤလီၤတဘဲးလီၤနီၤ ဝဲဒ် ဖုယသ့ၣ်တဲ နမ့ၢ်က့ၤဒ် က့ၤဂ့ၤဂ့ၤအီၤ တချုးက့ၤန့ၣ် ဖုကဟ့ၣ်လီၤနၤ တၢ်ဖိတၢ်လံၤတခါ, ဟ့ၣ်လီၤဝဲနီၣ်ယုၢ်သွံၣ်နီၣ်ယုၢ်မူဝဲဒီး အဝဲ ဃဲၣ်ကျီတၢ်ယဲၢ်ဝဲဒီးပျံၤကၢပျံၤမနုၤလဲၣ်, ယဲတၢ်ဂ့ၤတၢ်ဝါကျါန့ၣ် ဟ့ၣ်လီၤဝဲန့ၣ် ပှဲၤထၢၣ်ဝါဘီတဖျၢၣ်အပူၤနီၤ. ဖိခွါက့ၤ, က့ၤဒီးဖုလံၤမုၣ်ခံဂၤန့ၣ် က့ၤ, က့ၤအီၤန့ၣ် က့ၤတုၤလၢပျံၤဘိန့ၣ်ဝဲန့ၣ် မၤဟူးနၤပျံၤထုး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 နီၤ. ဖိၣ်ဃဲယိၤဟူးပျံၤထုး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 ဝဲန့ၣ် ကဲ, အဝဲမုၢ်ပှၢ်ယံၤ နထီၣ်ဆိဒံး, ကဲ, ထီၣ်, ဘၣ်ဒီးကိးလၢမါန့ၣ် တၢ်ဝဲကံၢ်နၢ်စုဝံၤလံဒီး, ဘၣ်ဒီး ထီၣ်န့ၣ် ထီၣ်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 တုၤလၢဒၣ်ဖဲကိးဒီး ဖိၣ်ဃဲကထီၣ်ဒီး ဖိၣ်ဃဲယိၤထုးထုး ဖိၣ်ဃဲကထီၣ်ဒီး စီၤပၤပျဲကလးနီၣ်ထီၣ်ချံကြုးနၤ, ဒီးလၢသးမ့ၢ်က့ၤတဲစီၤပၤလၢသးမၤန့ၢ်မး, ဒီးထီၣ်ချံကြုးနၤ က့ၤနီၣ်က့ၤနီၣ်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 ချံဝံၤဒီး နီၢ်ပၤမုၣ်အီၤဒ်မၤဘူးဝဲတဘိဒီး နီၢ်ပၤမုၣ်အီၤကိၢ်သွးမး ကိၢ်သွးတဲမ့ၢ်အူဒ်နၤ, မၤဘူးဝဲတဘိဒီး တမ့ၢ်လၢပှၤမၤန့ၢ်အီၤဒီး ပှၤဖီၣ်ဘိန့ၢ်အီၤ, မၤဘူးဝဲတဘိအီၤဒ်န့ၣ် နီၢ်ပၤမုၣ်ဆိတဆူးတီနၤ, တဲဒၣ်သူအပိာ်လီၤမး နီၢ်ပၤမုၣ်ကျါ တဲထံၣ်တဆူလီၤမး, တဲဒၣ်မ်နချံမ့ၢ်ဝ့ၤဝီၤလၢပီၣ်လဲၣ်ပကနံၤဒီကံတက့ၢ် ချံမ့ၢ်ဝ့ၤဝီၤဒီးပီၣ်လဲၣ်ကနံၤဒီကံနၤ, ဝ့ၤဝီၤဝဲဒ်နၤ ဝ့ၤဝီၤဝ့ၤဝီၤတနံၤဘၣ်တနံၤ ခံနံၤဘၣ်တနံၤလၢ ဖိၣ်ဃဲဒ်မၤတသ့မၤတဘၣ် က့ၤကဒါလၢဖုယံၤသုးန့ၣ်, က့ၤလၢဖုယံၤသုးန့ၣ် ဃ့တၢ်မၤစၢၤကဲ ဖု, အဝဲယမါဒ်က့ၤထီၣ်တုၤလံလၢချံပူၤန့ၣ် မ့ၢ်အက့ၤလၢတက့ၤလၢသ့ၣ်ညါဘၣ်, စီၤပၤပျဲခံဂၤတခီသးလၢာ်ဒီး, နီၣ်ထီၣ်ချံတက့ၤလီၤဒီး ပျံၤမတၤအိၣ်လၢၤဘၣ် ဖုကမၤစၢၤနီၢ်ဂီၤဒီးကီနၤ နာ်က့, ဖုကတဲနၤ, အဝဲစံၣ်ဒီးလၢဖုနီၣ်ထီၣ်ဘိဘိဝဲခိၣ်န့ၣ် ဖုမ့ၢ်ကွံာ်ဒီးပျိဝဲန့ၣ် ယူၤထီၣ်ဖီၣ်, ယူၤထီၣ်နီၤ ယူၤထီၣ်လၢပီၣ်လဲၣ်, အဝဲ ခၢၣ်သးနီၤ ဘၣ်မၤပီၢ်ဟံၣ်ထံလီၤ, မၤပီၢ်ဟံၣ်ဆူလီၤ, ဘၣ်ဒီးဖိၣ်ဃဲတဲဖုတၢ်ဘျုးတၢ်ဖှိၣ်လီၤ လၢနကမၤစၢၤသးန့ၣ်, ဘၣ်န့ၣ် ဖုယံၤသုးလဲၤနၤ လဲၤတုၤဝဲထံ ကျိတဝံၤဟဲနၤ ဖီလာ်ဝဲန့ၣ် ဖိၣ်ဃဲ ဖုယံၤသုးတဲကဲ ဖုလံၤ ညိဝဲလၢဖု နီၣ်ထီၣ်ဘိခိၣ်ဒီး ဖုကကွံာ်ဒီးနၤဒံး, လၢညိဒီးပျိဒီး ဖုကွံာ်ဒီးတွံၢ် ဖျိနၤစံၣ်တုၤလၢ ပီၣ်လဲၣ်ဝါဒီး ဖိၣ်ဃဲပအီၣ်နၤ ပီၣ်ထံလၢထံတဝံၤနၤ ပီၣ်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  ပီၣ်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  ပီၣ်လဲၣ် အဝဲပီၣ်လဲၣ်ထံဆီၣ်နၤ ဆီၣ်ဖျိချဲဖျိလၢ အဝဲ ထံနံၤထံး ထံနံၤထံးဝဲန့ၣ် ဖိၣ်ဃဲသးပ့ၤနီၣ်သး သးပ့ၤနီၣ်သးဒီး ဘၣ်လၢ တၢ်အုးဖးဒိၣ်ခံဒုဟဲနၤ ဟဲဃုဒၣ်ကီၢ်ရ့ၣ်လးကျါန့ၣ် အဝဲကီၢ်စံလးကျါန့ၣ် ဟဲဃုအီၣ်ဒၣ် ဟဲဃုအီၣ်ဆၣ်မး ဆီၣ်သးထံၣ်ဝဲဒၣ် ထံၣ်ဝဲဒၣ်ကွၢ်လၢ ဖိၣ်ဃဲဒ်တယၤဘၣ်လီၤ ကပျဲလီၤ ဘၣ်က့ၤမၤစၢၤနၤ က့ၤကၠီၤလၢတၢ်လီၢ်န့ၣ် က့ၤမၤစၢၤဝဲဒၣ် က့ၤမၤသူမၤကၠီၤဝဲ က့ၤကူဆါယါဘျါဝဲဘျါ ဘျါဝဲဒ်မုၢ်ဆ့ၣ်ဒီးန့ၣ် ဖိၣ်ဃဲဂၢၢ်ဒီးကွၢ် ဒီး ဖုတၢ်အုး ဒီးယဲတုၤလၢဆံးလဲၣ်, ဖုထံၣ်နၤလီၤဆွံလၢပီၣ်လဲၣ်နံၤမး ဖုဒီးဖံခံဂၤလဲၤထံၣ်ဒီး ဟဲကၠီနၤလီၤ. မ့တမ့ၢ်မ့ၢ်ဖု နမၤစၢၤသးသ့ယၤ, ဆၢက့ၤသးလၢ အဝဲထံနံၤထံးဘၣ်န့ၣ် သးက့ၤကိးက့ၤချံဝံၤန့ၣ်မး. ဖဲန့ၣ်ဆၢကတီၢ်ဒီး ဖုန့ၣ်လဲၤဆၢကဒါန့ၣ် လဲၤဆၢတုၤလၢန့ၣ်ဝဲစံးဘျုးစံးဖှိၣ်ဒီးဖု တၢ်အုးဖံတၢ်အုးခံဒုန့ၣ်ဝံၤအီၤဒ်န့ၣ် အဝဲကိးအီၤချံဝံၤန့ၣ် ကဲဂၤဝဲကံ ဝဲ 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 အိၣ်လံ အိၣ်လံ, အမါထံၣ်ဝဲဒီးအမါတဲ ကဲ မ်ချံဝံၤန့ၣ် လဲၤဃီၤက့ၤလၢသးဝီတက့ၢ်, ချံဝံၤန့ၣ်လဲၤဃီၤအဝဲနၤ, တၢ်တလီၤဆီအမါနီၢ်ချံဒီး နီၢ်လၢစိမီၤလဲၣ်လီၤမး, ပှၤခံဂၤတလိၣ်နီၢ်ချံဒီး မၤဘူးဝဲတဘိဒီးကိၢ်သွးဒီးမ့ၢ်အိၣ်ဒံး, ဘၣ်ဒ်ဖိၣ်ဃဲ က့ၤနၤ, ဒီးထီၣ်ချံဝံၤဒ်ဖိၣ်ဃဲဒ် ဒ် ဒ် ဒ်ဝံၤဒ်က့ၤတုၤဖုယံၤသ့ၣ်တၢ်လီၢ်မ့ၢ်တဲလၢဖု, က့ၤတုၤတဝ့ၤဘၣ်တဝ့ၤ တဝ့ၤဘၣ်တဝ့ၤ, က့ၤတုၤလၢခံယံၤကျီၢ်ကျါဒီး ခံယံၤကျီၢ်ကျါပအီလီၤဝဲဒၣ် ဖိၣ်ဃဲနီၢ်ပၤမုၣ်ခံန့ၣ် က့ၤတဝ့ၤဝ့ၤဒီးပအီလီၤနီၢ်ပၤမုၣ်ခံ, က့ၤခံဝ့ၤဒီးပအီလီၤနီၢ်ပၤမုၣ်ခံ, က့ၤသၢဝ့ၤပအီလီၤနီၢ်ပၤမုၣ်ခံ, က့ၤက့ၤတုၤလၢ အဖံအိၣ်တၢ်လီၢ်ဝဲန့ၣ် ဖိၣ်ဃဲမၤတဘၣ်ဒီး အဝဲဒၣ်ဖိၣ်ဃဲအမါ ဟ့ၣ်လီၤစိကမီၤဒ်တ့ဒီး ဟ့ၣ်လီၤဝဲဒၣ်တၢ်တခါမး, ဝဲတ့ဒီးခူတ့ဒီးဝ့ၤဖးဒိၣ်ဖျၢၣ်, ကီၢ်ကျဲကီၢ်ကျဲအလီၢ်, တၢ်အုးတၢ်အုးအလီၢ်, ဒီတကးဒီတကးအလီၢ်, ပယိၤပယိၤအလီၢ်, သးသံသးသံအလီၢ်, တခါလၢအလီၢ်တခါလၢအလီၢ်န့ၣ် ဘၣ်အဲၣ်လီၤဘၣ်ကွံလိာ်သးလီၤမး. ဖဲန့ၣ်ဆၢကတီၢ်န့ၣ် အိၣ်ဝဲဒၣ်တနံၤဘၣ်တနံၤနၤ ဝဲလၢစီၤပၤဒ် အမိၢ်ကၠံဘၣ်ယၤခံန့ၣ် က့ၤလၢစီၤပၤအိၣ်နၤ, ကဲ ဆၢစီၤပၤ, နဖိဒိၣ်ဖိၣ်ဃဲက့ၤတုၤလံ, တဲဆၢနၤနီၢ်ပၤမုၣ်ဒံးယၤ ဟဲက့ၤကၠီၤဝဲမး ဒိတၢ်ဂ့ၤဒိတၢ်ဝါရၣ်ကွၢ်မးတဲသ့လၢၤဘၣ်. မ့ၢ်အီၤ, မ့ၢ်ကန့ၣ်ဒ် မိၢ်ကၠံမးယၤ ပျဲခိၣ်ဆၢလဲၤလၢ ဖိဒိၣ်ပဃီဒံး, မ့ၢ်ကိးန့ၢ်သး အဝဲနီၢ်ပၤမုၣ်ဖိဒံး, အီၤဒ် ပှၤဟဲလၢဖိၣ်ဃဲအဝဲဒ် ဖိၣ်ဃဲနာ်က့ တဝံၤ အဝဲတဝံၤကဒိးခုချၢယံၤဘၣ်, အဝဲပှၤဟဲကိးဒီးလဲၤလီၤ, ပှၤဟဲကိးဝဲဒ် ကဲ အဝဲမး နဘၣ်လဲၤပိာ်သးခံလၢ ဖါတံၢ်ကၠီစီၤပၤမး, ဖါတံၢ်ကၠီစီၤပၤမၢ သးလဲၤဟံးန့ၢ်နၤလီၤမး ခီတံၢ်ခါန့ၣ်, ကန့ၣ်ကန့ၣ် တဲဘၣ်အမါတၢ်တဂ့ၤတၢ်ကျိၤတီတီ, မ့ၢ်ကန့ၣ်ဒီးကန့ၣ် အမါလဲၤ လဲၤပိာ်ခံအမါနာ်က့န့ၣ် အဝဲကွဲးလဲၤလီၤ, လဲၤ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 တုၤလၢ ကၠီစီၤပၤဒီးအူဆၣ်လီၤနၤ, ကဲကၠီစီၤပၤ နမ့ၢ်သးကိးနၤ အဝဲတၢ်လၢနမံမီၢ်သ့ၣ်တခါန့ၣ် လၢပှဲၤလံ, သးလဲၤဃုနၤဝံၤလံ, သးကက့ၤလီၤ. လၢစီၤပၤကဟဲထီၣ်ဘူးဝဲန့ၣ် ဟ့, ကိးသရၣ်လဲၣ် ဖိဒိၣ်ဖိၣ်ဃဲ နမၤတခါကလဲၣ်, ဒီးဖါတံၢ် ဒီးပဖီၣ်န့ၢ်မးဝဲ ပဖီၣ်မးဖိၣ်ဃဲဖီၣ်ပယီၤ, ဖီၣ်ပယီၤစုတဘၣ်နၤမံၤဒီး နဲဖီၣ်စါမး, ဒီးပဟဲကၠီနၤတုၤလံဒီး, အီၣ်ဖိၣ်ဃဲ ဖါတံၢ်ဖီၣ်ဝဲန့ၢ်ဘၣ်နီၤ, ဖါတံၢ်ဖီၣ်န့ၢ်ဘၣ် ကဲ ဖိဒိၣ်, မ့တမံၤဝဲဒီး တတဲတထံၣ်တၢ်ဒီးဖါတံၢ်ဘၣ်, နက့ၤကွဲကဒါက့ၤနီၤ. အဒ် ဖါတံၢ်န့ၣ် တသူတသးဒိးကီဖိၣ်ဃဲဒိၣ်ဖိၣ်ဃဲဘၣ်, ဖိဒိၣ်ဖိၣ်ဃဲဒီး က့ၤကွဲဒါဝဲန့ၣ်, ဖိဒိၣ်ဖိၣ်ဃဲက့ၤက့ၤကွဲဒါဝဲ က့ၤတုၤလၢဒၢးဘီန့ၣ်, မ့ၢ်တဲလၢတၢ်ကတိၤဖုန့ၣ် ဟူထီၣ်လၢသဝီအဝဲဝ့ၢ်အဂၤတဖျၢၣ်နီၤ, ဝ့ၢ်အဂၤတဖျၢၣ်အီၤန့ၣ် ကဟဲဒုးဝဲဒၣ်ဖိဒိၣ်ဖိၣ်ဃဲနီၤ, ဟဲဒုးဖိဒိၣ်ဖိၣ်ဃဲ ဟဲဒုးဝဲနၢၤဘၣ်, အပှၤအိၣ်ဒီးသီသံၣ်ပယိၤသ့ၣ်တဖၣ်, ဟဲဒုးပမ့ၢ်တဲဟဲညါနွံဝ့ၢ်ဃီဝ့ၢ်ဝ့ၢ် 10, 12 ဝ့ၢ်ခဲလၢာ်, 12 ဝ့ၢ်ဟဲဒုးဖိၣ်ဃဲနီၤ, ကဟဲဒုးဝဲဒၣ်ဖဲစီၤပၤဝ့ၢ်န့ၣ် စီၤပၤတဲ ကဲဖိဒိၣ်ဖိၣ်ဃဲဘၣ်လဲၤဒုးက့ၤနၤယၤ, တလိၣ်လဲၤဒုးဘၣ်ဖါတံၢ်, သးမၢသးခ့သးပှၢ်န့ၣ်ဝံၤလဲၣ်, ပျၢ်လီၤခံအပှၤ ဖျိခံအပှၤ ပျၢ်လီၤ တဘျီလဲၣ်, တၢ် 12 ဝ့ၢ်န့ၣ် လီၤမၤဃး, အိၣ်ဒံးလၢခိၣ်ခံဂၤခံဂၤလဲၣ်, ကဲဖိၣ်ဃဲဒီး လီၢ်ခံန့ၣ် သုကဟဲဒုးသးဒံးဧါ, သုမ့ၢ်ဒုးသးဒီး ဃုသုပှၤအါန့ၢ်အလီၢ်ဒံး, သးပှၢ်အီၣ်တဘျဲဘၣ်, ဒီးတကးအီၣ်တဘျဲဘၣ်, ဒီးတကးဒုးဖးန့ၣ်ဒီး ဒီးတကးအီၣ်တူၢ်အီၣ်လီၤ သီသံၣ်မတၤပယိၤတဖၣ်အီၣ် တဘျဲအီၣ်ဒံးဘၣ်, လီၢ်ခံဟဲအါန့ၢ်အလီၢ်ဒံး ဖိၣ်ဃဲဒီး, တအိၣ်ဘၣ်နၤ, မ့ၢ်တအိၣ်ဘၣ်ဒီးဝံၤလီၤ. ဖိၣ်ဃဲက့ၤထီၣ်လၢအနီၢ်ပူၤအီၤဒီး က့ၤအီၤဒီး မ့ၢ်တဲလၢဖုမုၢ်ဟါနၤ, မုၢ်ဟါအီၤဒီး ဖိၣ်ဃဲမံနၤ, မံအီၤဒီးဆိကမိၣ်အီၤလၢညါဒီး ဘီၣ်သိၣ်ဒ့န့ၣ် အီၣ်သးပၢ်, အီၣ်သးပၢ်ဒီးသးဘၣ်လဲၣ်ဟ့ၣ်ကၣ်က့ၤနၤ. ဖိၣ်ဃဲကွဲထီၣ်ဝဲဒၣ် အဝဲဒီးတကးစီၤပၤတဂၤ, က့ၤထဲစီၤပၤ စီၤပၤန့ၣ် ပိာ်ထီၣ်ဖိၣ်ဃဲခံနၤ ဒ်လၢပှၢ်မုၢ်သီထိၣ်ဖးဒိၣ်, မ့ၢ်ဆ့ၣ်ဒီးဒ်လၢပှၢ်မုၢ်သီထိၣ်ဖးဒိၣ်အပူၤဝဲဒီး လဲၤလဲၤလဲၤတုၤဝဲန့ၣ် ကိးလီၤဒၣ်, ကိးဝဲဒၣ်ဘီၣ်သိၣ်ဒ့န့ၣ်မး, ကဲ ဘီၣ်သိၣ်လၢအၢသံလိၣ်သံအီၣ်သံသးမိၢ်သးပှၢ်ဒ်န့ၣ်, လၢ မ့ၢ်ဘိန့ၣ်ဟဲလီၤလၢအံၤ ဘီၣ်သိၣ်ဝဲဒၣ်နၢ်ဟူဝဲဒၣ် ဖိၣ်ဃဲကလုၢ်ဒၣ်ဖးအူလံဒီး, ဖိၣ်ဃဲတဲအီၤမး, တဘၣ်စံၣ်ခူသူၣ်သးရ့နီၤ, နစံၣ်ခူသူၣ်သးဒီး သးဖီနၤမ့ၢ်ချုး သးကမၢသးပှၤအီၣ်နၤဒ်, ပှၤဘီၣ်သိၣ်ဒ့ကနၣ်ဝဲတလိၤညါဘၣ်နီၤ, ကနၣ်လိၤညါဒီး ဟဲလိၣ်ဖျါထီၣ်ဃဲနၤ, တဲကစၢ်ဖျဲး, ဝံသးစူၤလီၤနီၤ, သးတသ့ၣ်ညါလၢနမိၢ်တပၢ်ဘၣ်, သးမ့ၢ်သ့ၣ်ညါနမိၢ်တပၢ်န့ၣ် သးတအီယံၤဘၣ်, တၢ်န့ၣ်န့ၣ် ဘၣ်လၢသးလီၤဒိသးမိၢ်သးအီဆါယံၤမး ကစၢ်ဖျဲးဒီး, နတုၤလၢတၢ်သံဝဲ နဃုဝံသးစူၤညီဘၣ်, ကမၤကၣ်ဒ်ယမိၢ်ယပၢ်မး, ပျၢ်တကဲဘၣ်, နအီၣ်သးမိၢ်သးပၢ်ဝံၤ သးမၤကၣ်က့ၤနသးမိၢ်သးပၢ်နၤ, ကဲ, ခ့ပှၤသ့ၣ်လဲၤဖီဒံး, အဝဲ ဖိၣ်ဃဲနၢ်လီၤဝဲဒၣ် ပယိၤစီၤပၤ ခ့ယုၢ်စီၤပၤ ကီၢ်ချၢစီၤပၤ, မနုၤလီၤ တၢ်လၢစီၤပၤကျါန့ၣ် လဲၤလီၤဖီတအံၤဝဲနၤ, ကဲ, ဖိၣ်ဃဲတဲကွၢ်သ့ၣ်မၤဘၣ်န့ၣ် အီၣ်အက့အက့ဝံၤလီၤ, အဝဲသ့ၣ်မၤ ဘီၣ်သိၣ်န့ၣ် တမ့ၢ်န့ၢ်ဘၣ်ဒီးမွဲ အီၣ်ဝဲဂၤက့အခီဒ် ကဲ, ဖိၣ်ဃဲတဲဝံၤလံ, မၤကၣ်န့ၢ်သးမိၢ်သးပၢ်ဝံၤလံ, က့ၤလၢအဒၢးဘီဒီး, က့ၤတုၤလၢအဒၢးဘီန့ၣ် ကိးအဖံ, မ့ၢ်အဖံ, အဒၢးစီၤပၤသ့ၣ် ဖျီတဲာ်အီၤတဘျီဒီး ဖျီမိၢ်သးဂ့ၤဝါ ဖျီဝဲနွံနံၤနွံနၤ, ပမ့ၢ်တဲလၢအဖုန့ၣ် န့ၢ်ဖိၣ်ဃဲန့ၢ်ဘၣ်ဝဲဒၣ်ဖီသံတမူလါ, ဖီသံတမူလါဒီး အပျဲၢ်အဘီၣ်ဒီး ပှၤမတၤမၤဟဲဒုးအီၤတန့ၢ်နီတဂၤဘၣ်, ဒီးမၤတနံၤမၤတသီ ထီဘိနီၣ်လံၤ အဂၤ 10 ဝဲန့ၣ်, မ့ၢ်တဲလၢအဖုန့ၣ် ထီဘိနီၣ်လံၤဝဲန့ၣ် အိၣ်မူဆိးပၢၢ်ကတၢၢ်ကတၢၢ်န့ၣ်လီၤ. တၢ်ဘျုးကိးဂၤလီၤနီၤ, လၢစူၢ်ကနာ်ယတၢ်လၢပျၢၤမးနီၤ, မ်ယွၤကဆိၣ်ဂ့ၤသုကိးဒံကိးဂၤဒဲးတက့ၢ်နီၤ, တၢ်ဘျုး, ယတဲတၢ်ဒုးအလီၤတဲာ်တကဲတမှဲနီၤ, နာ်က့ဒုး ယဆၢလၢ ဖုဖိဝဲၢ်ဖိစ့ၢ်နီၤ, မိၢ်ပၢ်ဖံဖုလၢကနၣ်ယတၢ်လၢပျၢၤစ့ၢ်တဖၣ်အံၤနီၤ, ကနၢ်ပၢၢ်ယၤနီၤ, တၢ်ဘျုး, မ်ယွၤဆိၣ်ဂ့ၤသုတက့ၢ်, တၢ်ဘျုး.